Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒံးသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုတၢ်တဲဖိလၢအသီတဖျၢၣ်, ဘၣ်ဃးကဒီးလၢမိၤဆိလီၤ. အဃိန့ၣ်ဒီးတၢ်တဲဖိတဖျၢၣ်အံၤန့ၣ်တထီဘၣ်, ဒီးဘၣ်တၢ်ကိးမံၤကိးသၣ်လၢမိၤဆိဖးဒိၣ်တံဖးဃဲၤ, အဃိန့ၣ်ဒီး တၢ်လၢတံဖးဃဲၤအဂ့ၢ်အကျိၤန့ၣ် ကမၤဝဲသးဒ်လဲၣ် ပတမၤယံာ်မၤနီၢ်, တဲပိၢ်တဲအါထီၣ်တၢ်လၢၤဘၣ်, တပကလဲၤလၢတံဖးဃဲၤအဂ့ၢ်အကျိၤန့ၣ်လီၤ. ပှၤတၢ်တဲကိၤတဲဒိဝဲလၢပျၢၤလၢညါတဘျီ, တဝီဖိဝဲတဖျၢၣ်, တဝီဖိတဖျၢၣ်န့ၣ် ဟံၣ်ခိၣ်ကအိၣ်ဒၣ်ဖျၢၣ်တဆံလီၤ. ဒီးလၢတဝီဖိတဖျၢၣ်န့ၣ်လၢတဝီခံလီၤန့ၣ် အိၣ်ဒၣ်ဒီးပှၤဟံၣ်ဖိဃီဖိတဒၢး ပှၤဟံၣ်ဖိဃီဖိတဒၢးန့ၣ် အဒူၣ်ဖိထၢဖိဒုးအိၣ်ညါမးယဲၢ်ဂၤ, ဃုဂၤနွံဂၤဒီးအမိၢ်အပၢ်န့ၣ်, ဒီပုၢ်ဝဲၢ်ယဲၢ်ဂၤ, မ့ၢ်အပိာ်မုၣ်ပှဲၤဂၤ ပိာ်ခွါပှဲၤဂၤဒ်တတဲဝဲက့ၤဘၣ်, နၤလၢ နဟံၣ်ဖိဃီဖိတဒၢးန့ၣ် ဃူဂ့ၤမး, အဲၣ်လီၤကွံလီၤကဟုကယာ်လီၤသးဂ့ၤမး, ဒီးမ့ၢ်လၢအပၢ်တဂၤန့ၣ် သးနံၣ်ဒုး40 ဘျဲၣ်လံ, ကထီၣ်ဘးလၢ50 လီၤ. ဒီးဘၣ်တၢ်ကိးမံၤကိးသၣ်လၢတံဖးဃဲၤ, တံဖးဃဲၤ ဒီးတၢ်တဲကဒီးဝဲတၢ်လၢတံဖးဃဲၤန့ၣ် တၢ်လုၢ်လီၢ်နီၢ်ခိသးသမူန့ၣ်မ့ၢ်ဒၣ်မိၤဆိလီၤ. ဒီးမ့မ့ၢ်လၢအမါန့ၣ် ကဲဝဲဒၣ်ဒိသံနၤဧၢ. အဃိန့ၣ်ဒီး မ့ၢ်ဘၣ်ဃးလၢတဝီဒီတဖျၢၣ်ညါပူၤန့ၣ် ပှၤဒိသံလၢဘဲကတၢၢ်ဒုးအိၣ်ဒၣ်တံဖးဃဲၤအမါလီၤ. ဒ်သိးလၢ တံဖးဃဲၤအဖိမုၣ်ဖိခွါတရၢန့ၣ်ဒုး အတၢ်မုၣ်ကနီၤဖိသၣ်ခွါတုၤလံ. ဘၣ်ဆၣ်သနာ်က့န့ၣ် အတံဖးဃဲၤအဖိမုၣ်ဖိခွါယဲၢ်ဂၤန့ၣ် အတၢ်တထီၣ်ပှၤနီတဂၤဘၣ်. လၢအဖိခွါဒိၣ်တဂၤ, မ့မ့ၢ်လၢအဖိခွါဒိၣ်ဒီး အတၢ်အိၣ်21 နံၣ် 22 နံၣ်လံ, တထီၣ်ပှၤဒံးဘၣ်နၤဧၢ. နဖံးစၢၤမၤစၢၤအမိၢ်တၢ်မၤမးလီၤ. အအဲၣ်အမိၢ်အပၢ်ဂ့ၤမး, ဘၣ်ဃးလၢတံဖးဃဲၤအဖိမုၣ်ဖိခွါတရၢန့ၣ် ဃူမိၢ်ဃူပၢ်ဂ့ၤမး. အတဘျီန့ၣ် နတၢ်တဲဝဲတံဖးဃဲၤန့ၣ်ဘၣ်တနံၤန့ၣ် နဖးပျဲၢ်ကၠီၣ်ဒီးဝဲထၢၣ်တဖျၢၣ် ဃဲၤတဘ့ၣ်, ဒီးကုတဒု, အမါသ့ၣ်အဖိသ့ၣ်တၢ်တဲအီၤဒီးဖျီၣ်ပှၤဖုပှၢ် ဖျီၣ်ဒီးပၢ်, နတၢ်န့ၣ်နကၠီၣ်ဒီးထၢၣ်တဖျၢၣ်ဃဲၤတဘ့ၣ်ကုဒု နတၢ်န့ၣ်နကလွဲဖျီၣ်, သုတရၢန့ၣ်သုဖိဒံဖိသၣ်, ပှၤမံပှၢ်, ဟးကဲအတၢ်ကန့ၣ်တဂ့ၤ, ယကလဲၤလၢလ့ဖးဒိၣ်ခီၣ်ထံးတကဲးဖိဝဲ ဒီးပှၤဖုပှၢ်နကလဲၤလၢလ့ဖးဒိၣ်ခီၣ်ထံးလဲၤမၤမတၤလီၤ. ယကလဲၤမၤမတၤလဲၤမၤမတၤလီၤန့ၣ်သ့ၣ်ညါဘၣ်. အဃိန့ၣ်ဒီးယတၢ်လဲၤတၢ်က့ၤအိၣ်တကဲးဖိ လၢဖိခွါဒိၣ်တၢ်တဲအီၤ ပၢ်, နမ့ၢ်လဲၤဒုးယကလဲၤပျးနခံတဂၤကဲသု နမ့ၢ်လဲၤလၢလ့ဖးဒိၣ်ခီၣ်ထံးန့ၣ် အါတက့ၢ်နလဲၤဃုနလဲၤကွၢ်နလဲၤမၤန့ၢ်ဘျါအံၤလီၤဒီး ဒီးနမ့ၢ်သ့ၣ်ညါဒီးဘၣ်သးလဲၤတလဲၤယဖိခွါ တဘျီန့ၣ်အဖိခွါဒိၣ်တဂၤန့ၣ် ထးအုးထီၣ်ဝဲကျိဖဲန့ၣ်တကျိး ထၢၣ်တဖျၢၣ်, တဘျီန့ၣ်ပိာ်ဒီးပၢ်ခံဒီးလဲၤဝဲဒီဖိပၢ်ဖဲန့ၣ်ခံဂၤန့ၣ်, နတဘျီန့ၣ်အဝဲလဲၤ, လဲၤလဲၤတံဖးဃဲၤန့ၣ်လဲၤဝဲတုၤလၢ လၢထံနၢ်စၢၢ်ခံလၢန့ၣ်တဘျီန့ၣ် တၢ်တဲဝဲအိၣ်ဒီးလ့ဖဲန့ၣ်တလ့က့ၤ လ့တလ့န့ၣ် လ့ဖးဒိၣ်ကံဒီး လ့ပူၤဖဲန့ၣ်တပူၤန့ၣ် တၢ်တဲဝဲအဘျါဒီကတြၢၢ် ပှၤတလဲၤမၤအီၣ်ဝဲနီတဘျီက့ၤဘၣ်, ပှၤတလဲၤဃုအီၣ်ဃာ်အီၣ်ဝဲနီတဘျီက့ၤဘၣ်. ဒီးတဘျီန့ၣ် အတၢ်တံဖးဃဲၤန့ၣ် ဖးပျဲၢ်လဲၤကးအုးန့ၢ်ဝဲဘၣ်ဃးလၢဘျါအ့ၣ်န့ၣ်, ဒ်သိးလၢကဲထီၣ်ဝဲဒီးဟီၣ်ခိၣ်တရၢန့ၣ်သု, ဘျါအ့ၣ်ဟါလီၤတဘျီန့ၣ် ယံာ်ယံာ်ထီထီန့ၣ်, အဝဲမၤသးကဲထီၣ်ဝဲဟီၣ်ခိၣ်ထီၣ်ပူၤဒ်သိးဒီးဘျၢၣ်တဖျၢၣ်တဖျၢၣ်အတၢ်တရၢန့ၣ်, တံဖးဃဲၤန့ၣ်လဲၤမၤန့ၢ်ဝဲလၢအခံဒါန့ၣ်, ပှၤ န့ၢ်ဝဲဖဲန့ၣ်တကုနၤ, ဒီးတဘျီန့ၣ် မုၢ်ကဟါလီၤ, ကဲဖိခွါဧၢ, ပာ်က့ၤတခီ န့ၢ်ပှဲၤဘၣ်လံ, ဘၣ်ဒဲး တဘျီန့ၣ်အသုသ့ၣ်ဒီဖိပၢ်ဖဲန့ၣ်ခံဂၤန့ၣ် ဟဲက့ၤ ဟဲက့ၤ ဟဲက့ၤတၢ်တၢ်အုးလၢအဒၢးဃၢၤထံလီၤဒုး, အဝဲနၢ်ဟူဝဲပှၤတဲပိာ်တဲလီၤသးသီၣ်နၤဧၢ, ဒီးနၤအံၤနအီသံး, နသူၣ်ဂဲၤဘၣ်ဆွဲနၤအံၤ, အ့ၣ်လိာ်သးတၢ်သီၣ်ပၢလၢပာ်လၢနၤဧၢ, နတဘျီန့ၣ် တံၢ်ဖးဃဲဟဲက့ၤထီၣ်ထၢထၢထၢန့ၣ်, အီ ဖါပလဲၤဟဲက့ၤကွၢ်လၢဒၢးမဲာ်ညါဘၣ်လၢဒိၣ်ဖုပှၢ်ခံန့ၣ်ခံဂၤအံးလိာ်သးနၤဧၢ, မ့မ့ၢ်လၢတံၢ်ဖးဃဲအမါန့ၣ်အိၣ်လၢဒၢးပူၤန့ၣ် ပှၤပျံၤတၢ်ဖုးတၢ် ဒီးပှၤဖဲန့ၣ်ခံဂၤန့ၣ် တမ့ၢ်ကဒီးပှၤယံၤပှၤယီၤယံၤဘၣ်, တံၢ်ဖးဃဲအပှၤဒူဖိတဝီဖိကဒီးလီၤ. အတဘျီန့ၣ် တံၢ်ဖးဃဲန့ၣ် ကိၢ်လိာ်ထီၣ်လံနၤဧၢ, တၢ်တဲဖိခွါဖိခွါ မၤကျိမၤကျိ, ဖါပလဲၤန့ၢ်ကျိလၢအဖိခွါအိၣ်န့ၣ်, နတဘျီန့ၣ် ဟဲက့ၤညါထၢထၢကးအုးလီၤဝဲ အဘျါအ့ၣ်ဃာ်ဖဲန့ၣ်ဖူ, ဒီပုၢ်, ထံၣ်လီၤကၠီ, ဟ့, သုခံဂၤအံၤ သုမ့ၢ်အိးထီၣ်သံန့ၣ် သုမ့ၢ်မူထီၣ်သံဖိမ့ၢ်ဖိန့ၣ် သုအံးလီၤဆီက့ၤလီၤသုသးမၤမါ, ထွံတရံးဆါ, သုခံဂၤအံၤ သုတမ့ၢ်လၢဖိဒံဖိသၣ်လၢၤဒီး တံၢ်ဖးဃဲဟဲက့ၤတုၤအ့န့ၣ်ဒၣ်, တဘျီန့ၣ် အသုသ့ၣ်ဖဲန့ၣ်ခံဂၤထံၣ်လၢတံၢ်ဖးဃဲတဘျီဒီး, နမၤသးပှၤ, ပလံၤဘၣ်တံၢ်ဖးဃဲက့ၤနၤဧၢ, ဘၣ်မနုၤဃိလဲၣ် တၢ်တဲဝဲတၢ်လၢတံၢ်ဖးဃဲဒုး, မ့ၢ်ဘၣ်ဃးလၢတဝီဒီတဖျၢၣ်ညါပူၤန့ၣ်, ပှၤညါဘီၣ်ဂ့ၤ ပှၤညါပှၢ်ဂ့ၤ ပျံၤပှၤညီနီတဂၤဘၣ်နၤဧၢ, ဘူၣ်ပှၤညီကိးဂၤလီၤ ဘၣ်ဃးလၢတံၢ်ဖးဃဲန့ၣ် ဖါပလဲၤဟဲက့ၤအ့န့ၣ်တၢ်တဘျီဒီး ပှၤသုသ့ၣ်ဖဲန့ၣ်ခံဂၤန့ၣ် ကွၢ်လီၤမဲာ်ယၤခီယၤခီ, တၢ်တဲသုခံဂၤန့ၣ်, နတဘၣ်ကွၢ်တဂ့ၤ, လဲၤက့ၤလၢသုဟံၣ်သုဃီန့ၣ်, အကခးသုလၢကျိနီၤ, အဒိၣ်ဖုဖဲန့ၣ်ခံဂၤန့ၣ်, က့ၤတခီ, အသုသ့ၣ်န့ၣ်က့ၤဝဲတဂၤလၢဒၢးတဂၤလၢဒၢးန့ၣ်, တဘျီန့ၣ်တံၢ်ဖးဃဲန့ၣ် ဟဲက့ၤန့ၣ် ပှၤသူၣ်အ့န့ၣ်သးအ့န့ၣ်နၤ, တၢ်တဲပှၤမုၢ်ပှၢ်, ဒိၣ်ဖုခံဂၤအံၤခံဂၤအံၤ လၢခံမ့ၢ်ဟဲအီသံးအီမ့ၤ မ့ၢ်ဟဲပှ့ၤအီ, ဟ့ၣ်အီၤလၢတဂ့ၤနၢ်ဟူဧါ အပှၤ, ကတဲနၤမၤမၤဒီး, ပှၤခံဂၤအံၤမ့ၢ်အီသံးမ့ၢ်မူထီၣ်န့ၣ် တလီၤဆီဒီးဆွံၣ်တဒုဒီးထီတဒုဘၣ်, င့ငါင့ငါ, မၤယံာ်လၢ, အအံၤကဒၢးမဲာ်ညါကလီၤပှီၤ လီၤပှီၤ လီၤပှီၤတထံၣ်ဒုး နကခးပှၤညီ, နီၢ်ကတခးပှၤညီပျိာ်ဒီး မ့ၢ်ယၤဒ်မၤမၤမၤ, တံၢ်ဖးဃဲန့ၣ် ပဲာ်ငဲၢ်ပဲာ်ငဲၢ် ကဒူးကဒ့ၣ်တၢ်မုာ်ယံၤနၤဧၢ, ဘၣ်ဃးလၢတံၢ်ဖးဃဲတဂၤ, တကးဒံးဘၣ်န့ၣ်, ဖါပျဲၢ်န့ၣ် ဘီမုၢ်ကဒီးက့ၤ, ဒီးတဘျီန့ၣ်ဒီး, တၢ်တဲမိၤဆိဖးဒိၣ်တံၢ်ဖးဃဲန့ၣ်, နဟဲက့ၤတုၤတဘျီန့ၣ် ပှၤနၤဝဲ, နီၢ်မၤဝဲအဘျါအံၤန့ၣ် မ့ၢ်ဖီဝဲမ့ၢ်ပှဲၤဝဲဝံၤန့ၣ် အမ့ၢ်လိဃ့ဝဲဝံၤလီၤဒီး တိၢ်ဝဲတိၢ်ကမူၤဝဲဝံၤန့ၣ်, နဝဲန့ၣ်ဖီကဒီးဒီးသွဲၣ်လး ပှၤမၤဝဲအမျိုးမျိုးလီၤ တပတီၢ်တပတီၢ်တုၤလၢဒွဲၣ်ဝဲ ဒွဲၣ်စါကွၢ်ဝဲကဲဒီးခးစါကွၢ်ဝဲပိာ်န့ၣ်, တဘျီန့ၣ်တံၢ်ဖးဃဲန့ၣ် နပၢလီၤဝဲလၢ ဝးပီပူၤန့ၣ်, ပၢလီၤပာ်ဝဲလၢဝးပီပူၤန့ၣ် အိၣ်ညါမးသၢပီလွံၢ်ပီနၤ, ဖါပျဲၢ်ကွၢ်ဒုး, မ့ၢ်ကဘျါအ့ၣ်တၢ်သၢပီလွံၢ်ပီဒုး, ကကစၢ်မ့ၢ်ခးတၢ်ဂၤဒုး, ထီၣ်ဘးလၢ်လၢ်နံၣ်ညါနၤဧၢ, တၢ်တဲကဒီးဝဲတၢ်လၢတံၢ်ဖးဃဲန့ၣ် တပံဒ်သိးနီၣ်ဘၣ်, အတမူတကိး, လၢဒူပူၤတဝီပူၤန့ၣ် ဒ်သိးလၢပှၤမုၣ်ဒီးအိၣ်က့ၤ စှၤဂၤ ပှၤမ့ၢ်ဟးဃုအီၣ်ဃာ်အီၣ်တၢ် ပှၤဘျါအ့ၣ်လိာ်ချံမ့ၢ်တအိၣ်ဘၣ်န့ၣ်, အါလၢပှၤဟဲလၢတံၢ်ဖးဃဲအိၣ်လီၤ ပှၤဟဲဃ့ဝဲအတၢ်, ဒီးတဘျီန့ၣ်တံၢ်ဖးဃဲန့ၣ်, ဖါပျဲၢ်တိၢ်လီၤဝဲလၢပနၢ်နၢၤပူၤဖဲန့ၣ် အိၣ်မးခံပီၤ ဖါပျဲၢ်က့ၤထးဝံၤလီၤဝဲကျိဖိဝးဖိလံ, အမါကၢ်အီၣ်တၢ်တဲအီၤဒီးဖျိးပှၤဖုပှၢ်, နနကတဲာ်ကတီၤဒီးနထၢၣ်ဖိမီၢ်ဖိန့ၣ် တၢ်န့ၣ်နကလဲၤအီၣ်ပှၤဟါ, ဒီးတၢ်တဲအီၤဒီးပှၤမုၢ်ပှၢ် နကွၢ်တၢ်ပံၤပံၤ နကၢ်တၢ်ပံၤပံၤမ့ၢ်နကၢ်မၤပျုၤဟါ, အကတီၤဒီးကျိချံပှၤသးဒုး ပှၤကလဲၤအီၣ်ပှၤဝဲသ့, ပှၤကတီၤဒီးကျိချံပှၤသး ပှၤတလဲၤအီၣ်ပှၤဘၣ်ကမၤမနုၤလီၤ, နဟးကၢ်တကျ့ဒ့ဒၣ်န့ၣ်တဂ့ၤ အမါန့ၣ် အတၢ်ဃၣ်ခိၣ်ဖး ပှၤဖုပှၢ်တဂၤ မ့ၢ်တဲဒီးလၢကုချၢမၤမၤ, ဒီးတၢ်တဲဝဲတၢ်လၢတံၢ်ဖးဃဲန့ၣ် မၤဒီးအဖိအမါန့ၣ် တကျ့ကျ့တကျ့ကျ့ဘၣ်ဆၣ်သနာ်က့န့ၣ်, ပှၤန့ၣ်အဲၣ်ဖိအဲၣ်မါတုၤလီၤထီၣ်ဘးလီၤ. ပှၤဟဲမၤဆူၣ်မၤဆါအဖိအမါ, ပှၤမၤကြီကြီ ပှၤမၤယဲၢ်ယဲၢ်တန့ၢ်ဘၣ်နၤဧၢ, တံၢ်ဖးဃဲန့ၣ်, နတဘျီန့ၣ်, အဖါပျဲၢ်တဲဝဲအမါန့ၣ်, တၢ်တဲပှၤမုၢ်ပှၢ်, နကတဲာ်ကတီၤန့ၢ်ယၤနီၤ, အဝဲသံခိၣ်ထံဖဲန့ၣ်နီၤ, တကပီၤခံကပီၤဖိ, နမၤန့ၢ်အခိၣ်လၢဃံဃံတထံၣ်နီၤ, ဒီးနမၤန့ၢ်ယၤဒီးဟုဘ့ၣ်ဟုသးန့ၣ်နီၤ သၢတလီၤလွံၢ်တလီၤ, ကကလဲၤအီၣ်ပှၤထီၣ်ဘးနီၤ ခံသီအသၢသီဖဲန့ၣ်တထံၣ် အဖိအမါတတဲပိာ်တဲဘၣ်နီၤ, တၢ်မၤန့ၢ်ဝဲတံၢ်ဖးဃဲန့ၣ် ဃဲဃဲပှၤ, တံၢ်ဖးဃဲန့ၣ် မုၢ်ဆ့ၣ်ထီၣ်ဒုးကလဲၤလီၤ. နတဘျီန့ၣ်, မုၢ်ခံလီၤတုၤ, ဖါပျဲၢ်က့ၤအိၣ်ဝးလီၤလၢ အဒၢးခါဖိတဖျၢၣ်, အဝဲန့ၣ်အိၣ်ဒီးအဒၢးခါဖိတဖျၢၣ်က့ၤ လီၤလီၤဆီဆီန့ၣ်, ဖါပျဲၢ်တၢ်ဒၢးတဖျၢၣ်န့ၣ်ခီဒုးဒၢးဖးဒိၣ်ညါဖိအံၤမးနီၤ, အဝဲက့ၤဝးလီၤလၢအဒၢးခါဖိတဖျၢၣ်န့ၣ်အပူၤန့ၣ် ထးအုးထီၣ်ဝဲသ့ၣ်တၢ်ဖးဒိၣ်ဖဲန့ၣ်တဖျၢၣ်နၤဧၢ နထးအုးထီၣ်ဝဲသ့ၣ်တၢ်ဖဲန့ၣ်ဝံၤန့ၣ်, ဖါပျဲၢ်အီၣ်ဝဲအခိၣ်န့ၣ်ကွၢ်, ထးအုးထီၣ်ဝဲသ့ၣ်တၢ်ဖျၢၣ်န့ၣ်, အဘၣ်ဃးလၢတၢ်ဂ့ၤတၢ်ဝါဒုး, နပှဲၤပှဲၤက့ၤလီၤနၤဧၢ, ဖါပျဲၢ်ထးအုးထီၣ်ဝဲဒီးတၢ်အူတၢ်ပီဖဲန့ၣ်တဘ့ၣ် အူသူၣ်အူဖးဝဲဃဲဃဲဝံၤန့ၣ်, ဆူဝဲလၢအထၢၣ်ဖဲန့ၣ်ဃဲ, တဘျီန့ၣ် ပှၢ်ဖါပျဲၢ်န့ၣ်ကွၢ်ဒီးယၤခီယၤခီ, ဟးလၢခ့ပူၤပှၢ်ပူၤဒုး, ဘၣ်မၤဘၣ်မၤ, ဖးပျဲၢ်ထးကဒီးဝဲတၢ်ဘိၣ်ဖိဖဲန့ၣ်တဘိၣ်န့ၣ် နဲၣ်စုခိၣ်သးန့ၣ် တၢ်ဘိၣ်ဖိတဘိၣ်န့ၣ် တမ့ၢ်တၢ်ဘိၣ်ဒ်သိးလၢအဂုၤအဂၤဘၣ်, အကဲဝဲဒၣ်ဝဲဘိၣ်ပာ်ဝဲဒ်သိးလၢ တၢ်ဂီၤဖိ, နဝဲသူဝဲနၤဧၢ, တၢ်ဂီၤဖိန့ၣ် အတၢ်အိၣ်မးသၢဒုလွံၢ်ဒု သၢမျိုးလွံၢ်မျိုးက့ၤ, အဝဲကွၢ်ထံကွၢ်ဆးဝဲဂဲၤဆှံလီၤဝဲလၢထၢၣ်ပူၤန့ၣ်, တကးဒံးဘၣ်န့ၣ် ဖးပျဲၢ်န့ၣ်ထးအုးထီၣ်ဝဲဒီးဘၣ်ဃးလၢမဲာ်တၢ်အူတၢ်ပီဖဲန့ၣ်, အိၣ်ကဒီးက့ၤ, အနဝဲကတဲာ်ကတီၤတၢ်ဃဲဃဲဝံၤန့ၣ်, ပှၤမုၢ်ဘၣ်မံဘၣ်ဂဲၤတဘျီန့ၣ်မံ, နမံအတုၤလၢ ဆီအိၣ်အိၣ်န့ၣ်, အဖိအမါဂဲၤဒီးမၤအီၣ်မၤအီတၢ်ခါန့ၣ်, ဖးပျဲၢ်ဂဲၤဒီးပျၢ်မဲာ်ပျၢ်နါဝံၤန့ၣ်, တဘျီန့ၣ် နလံၣ်ထီၣ်ဝဲအဖဲဒ်နၤဧၢ, ပှၤတဂၤန့ၣ်ဒုး မ့ၢ်ဟးဒုးဖဲဒုးတဲတသ့လၢၤဘၣ်, မ့ၢ်လၢာ်ဂ့ၤလၢာ်ဝါ, မ့ၢ်တၢ်မဲအသ့ၣ်ညါဘၣ်, မ့ၢ်ထီၣ်မဲတီၢ်အသ့ၣ်ညါဘၣ်, ဖးပျဲၢ်လံၣ်ထီၣ်လၢကိာ်ဘိန့ၣ် သီၣ်မးကျိကျ့ကျိကျ့, ဝဲဖးန့ၣ်, တဘျီန့ၣ်, အဝံထီၣ်ဝဲအထၢၣ်ဖိမီၢ်ဖိဝံၤန့ၣ် နတအီၣ်မ့ၤဘၣ်, ဖးပျဲၢ်န့ၣ်အမါဘိၣ်န့ၢ်အီၤမ့ၤဖဲန့ၣ်တဘိၣ်, အဝံထီၣ်ဝဲထၢၣ်ဒုးပိာ်လိၤလိၤပ့လ့လ့နၤ, ပှၤဝဲမ့မ့ၢ်လၢအဒီတၢ်အူတၢ်ပီတဘ့ၣ်န့ၣ် ဖးပျဲၢ်ဆီၣ်ဝဲလၢကပၤဃဲ, လၢအဝဲတပၤန့ၣ်ဆီၣ်ဝဲလၢ ဃဲၣ်ထူလံၤဖိတဘ့ၣ်, မၤဝဲဒီတဘ့ၣ်ဃဲၣ်တဘ့ၣ်, မ့မ့ၢ်လၢဃဲၣ်တဘ့ၣ်န့ၣ် လၢကကူအီၣ်ကါအီၣ်တၢ်ဂီၤန့ၣ်, တဘျီန့ၣ် မိၤဆိဖးဒိၣ်တံဖးဃဲၣ်န့ၣ်, ဝံထီၣ်ဝဲကျိဒီးထီၣ်ဝဲလၢမုၢ်ထီၣ်တပၤန့ၣ်, နလွဲ လွဲ လွဲဝဲတၢ်န့ၣ် လၢဂီၤခီလံၤလံၤန့ၣ် ဟးထီၣ်န့ၣ် တပျ့ၤတပျ့ၤတုၤလၢမုၢ်ထူၣ်ပှၢ်န့ၣ် ထီၣ်ဝဲတုၤလၢ ကစၢၢ်ဖးဂီၤခိၣ် လၢကစၢၢ်တၢ်ပျိခိၣ်န့ၣ်, ထီၣ်တုၤလၢတၢ်ပျိခိၣ်ထံးန့ၣ် ပကွၢ်လီၤက့ၤသဝီခိၣ်န့ၣ် ပှၤဟံၣ်ခိၣ်ဖျါက့ၤခံဖျၢၣ်သၢဖျၢၣ်, တဘျီန့ၣ် အကွၢ်ဒၣ်ယၤခီယၤခီနၤ, ဖးပျဲၢ်ဖူလီၤခါဆူၣ်ဃဲ ဃဲ ပှၤတံဖးဃဲန့ၣ် အီဒီးမိၢ်ဆူၣ်က့ၤနၤဧၢ, အီဒီးဖဲန့ၣ်ဖးပျဲၢ်တၢ်ဘှံးအသးခါန့ၣ် အဝဲမၤလီၤဝဲသံးခိၣ်ထံဖဲန့ၣ်တခွဲး, အီလီၤဝဲကြၢး ပှၤဂံၢ်ထီၣ်ဘါထီၣ်တဆံးဘၣ်, ပပပပ ထံဆးထံဆး, အဝဲဟီၣ်ခိၣ်ချၢဃံပှၤဖီသံးဘဲကတၢၢ်ဒုးယမါလီၤ, ပှၤ အဝဲကဲးမးစုလီၤခီလီၤနၤဧၢ, အဝဲဟးလၢခ့ပူၤပှၢ်ပူၤန့ၣ် တမ့ၢ်လၢအီမူၤတရံးကွံာ်ဘၣ်, ဖးပျဲၢ်မၤလၢကသံၣ်ကပၤဂီၤ တစဲးဖိတမှဲဖိတခွဲးဖိလီၤ. အဖးပျဲၢ်ကွၢ်ကၠိဝဲလၢ အမဲာ်လၢတၢ်မဲာ်ညါန့ၣ် အိၣ်ဒီးပှၢ်ဖးဒိၣ်ဖဲန့ၣ်တဘ့ၣ်တၢ်, မိၤဆိဖးဒိၣ်တံဖးဃဲန့ၣ် နကွၢ် ပှၢ်ဖးဒိၣ်လၢန့ၣ်တဘ့ၣ်ဒီး ယတလဲၤဃုအီၣ်ဃုအီဘၣ်တၢ်နီတဘျီဘၣ်, ဘၣ်ဆၣ်သနာ်က့ဒုး မ့မ့ၢ်လၢအခိၣ်အဃၢၤဒုး ယလဲၤဘၣ်တၢ် တၢ်မံၤဂ့ၤတမျိုးဂ့ၤ ဟဲတ့ၢ်လံဧါ, လဲၤညီလၢပှၢ်ဖးဒိၣ်ဝံၤန့ၣ်တဘ့ၣ်ဧါ, တၢ်တဲဝဲပှၢ်တဘ့ၣ်န့ၣ်ခီဒုး ပှၤတသ့ၣ်ညါလဲၤသ့ၣ်ညါ, လ့ၣ်လိၤထီလ့ၣ်လိၤလီၤ ပှၤတသ့ၣ်ညါလဲၤသ့ၣ်ညါက့ၤနီတဘျီဘၣ်ပှၢ်ဘ့ၣ်န့ၣ်, အဘၣ်လဲၤဝဲဒုးတချုးလၢလဲၤတုၤဒုးဘၣ်မံတ့ၢ်တသီကျဲညါ, တဘျီန့ၣ် အဝဲစံၣ်လီၤလီၤဝဲကစၢၢ်န့ၣ်, လီၤလီၤတၢ်မုၢ်ဘၣ်လၢန့ၣ် ဖးပျဲၢ်ဘှၢ်လီၤဝဲမ့ၤဘှၢ်လီၤဝဲထံ ပှၢ်ပအီၣ်မ့ၤအီထံဃဲဃဲပှၢ်ဝံၤန့ၣ်, ကွၢ်ဒုးတချုးလၢမုၢ်ဟါန့ၣ်ဘၣ်ဒုး ကဘၣ်ထီၣ်မံလၢသ့ၣ်ခံလီၤ. မိၤဆိဖးဒိၣ်တံဖးဃဲကျီန့ၢ်ဝဲ သ့ၣ်ဘိကျိဖဲန့ၣ်နွံဘိ ဝံၤန့ၣ် နထီၣ်တ့ဒဲဖိကၠီလၢသ့ၣ်ခံတဖျၢၣ်န့ၣ်, အဝဲန့ၣ်မၤဝဲ အဒဲဒါဘိန့ၣ် တမၤဝဲဘိအါဘၣ် မၤဝဲနွံဘိလီၤပှၤဖးန့ၣ်, အထီၣ်တ့ဝဲဒဲဖိကၠီဝံၤဒီးပာ်ဝဲထံဖဲန့ၣ်ခံပီၤ, ဝံၤန့ၣ် နဖးပျဲၢ်အဆၣ်ဖဲတၢ်ခိၣ်တၢ်ဃၢၤန့ၣ် ဒ်သိးလၢတကွံမံၤသးသ့ၣ်, ဒံဆံၣ်ဖိသးသ့ၣ်, တၢ်သူတၢ်သးသ့ၣ်ထံၣ်ဝဲနၤ, ပှၢ်ဖးပျဲၢ်ဘ့န့ၢ်ဝဲဃဲးဃဲးဃဲး, ထီၣ်ပာ်ဖဲန့ၣ်, မိၤဆိဖးဒိၣ်တံဖးဃဲန့ၣ် အပှၤန့ၣ်ဘၣ်ဃးလၢတၢ်အူတၢ်ပီဒုး တမ့ၢ်သရၣ်ဖးဒိၣ်ဘၣ်, ဘၣ်ဆၣ်သနာ်က့ဒုး ကစၢ်တဂၤဂီၢ်ဒုး နာ်လီၤသးဘူးက့ၤ ပှၤဖးန့ၣ်ဆိကမိၣ်လီၤသးန့ၣ်, အဖးပျဲၢ်န့ၣ် ဆၣ်တရံးဝဲအသ့ၣ်တခိၣ်န့ၣ်ဒီး ကွၢ်လီၤဝဲဒီးစုကွၢ်န့ၣ် ရူဒီးတၢ်အူတၢ်ပီန့ၣ် နံနူ နံနူ နံနူန့ၣ် ဝံၤတဘျီန့ၣ် ဖးပျဲၢ်ထီၣ်ဝဲလၢသ့ၣ်ခံနၤ, ထီၣ်တုၤလၢသ့ၣ်ခံဒုန့ၣ် ဖဲတၢ်ခိၣ်တၢ်ဃၢၤန့ၣ်တဲတသ့လၢၤဘၣ် နတၢ်မုၢ်ဟါလီၤတုၤန့ၣ် မ့ၢ်ထိၣ်ဖိလံၣ်ဖိလံၣ်လိၣ် နိဃဲယုၢ်ဖိဃဲဖိအဃုအီၣ်ဆၣ် ပှၢ်ဒီးထီၣ်ကိးမံတနီၤဒီးထီၣ်ကိးမံဃုအီၣ်တနီၤဒီးဃုအီၣ်န့ၣ်, ပှၤထိၣ်ဖိလံၣ်ဖိပှ့ၤလီၤသယုၢ်မုၢ်ဒိၣ်မး, ဖဲန့ၣ်တၢ်လီၢ်တၢ်ကျဲတခွ့ၣ်တခွါန့ၣ်, တမ့ၢ်လၢ မိၤဆိဖးဒိၣ်တံဖးဃဲန့ၣ်, မၤသး ဖးပျဲၢ်န့ၣ် တၢ်မံတၢ်ဂဲၤထီၣ်ကဒီးတစိၤက့ၤ, တမံၤဂ့ၤတမျိုးဂ့ၤဒုး, ပှၤ ဘၣ်မံနၤ တၢ်မိၣ်မံသး, တချုးလၢ ဖးပျဲၢ်မံဒံးဘၣ်န့ၣ်, ဖးပျဲၢ်ဒ့ၣ်လီၤဝဲသံးခိၣ်ထံဖဲန့ၣ် ကံမုၢ်သၢဒူ ယူၢ်လီၤဝဲကြူးကြူးကြူး အပှၤ ပှၤဘဲတပှၢ်ဆၢဝံၤသိဆၢနၢမူကတြ့ၣ်, ပှၤဖးပျဲၢ်မဲာ်လဲၤဘံၣ်ခ့ ဘံၣ်ခ့ဒီးထိၣ်ဖိလံၣ်ဖိကိးန့ၣ်, ပှၤဒီးတၢ်သယုၢ်ဘၣ်ကဒီးန့ၣ် နဒီးကလံၤဟဲပၠးကသု ကသုန့ၣ် ဖးပျဲၢ်တီၢ်လီၤဒီးမံ, ဘၣ်သးနၤ မံ မံမံမံလၢတၢ်မံမီၢ်ပူၤန့ၣ်, အဝဲလၢဖးဖီမုၢ်တကွၢ်လၢ်န့ၣ် အဝဲမံမီၢ်တၢ်နၤဧၢ, အဝဲမံမီၢ်တၢ်န့ၣ် မံမီၢ်လၢ ပာ်သးပှၢ်တဂၤတၢ်ဟဲလၢအအိၣ်နၤ, ပှၤပာ်သးပှၢ်န့ၣ် ခိၣ်သးဃံဝါဟၢ, ကလးကဘၣ်လၢပှၤကညီ 60 ဘျဲၣ် 70 လံ, ပျိၢ်တကူဒူ နၢ်သီဒီးဆ့ဖးသူဒီးထဲဖးသူတဘ့ၣ်, ဟဲကိးဂၤ ကိးဂၤန့ၣ် ဟဲဟဲဟဲတုၤလၢသ့ၣ်ခီၣ်ထံးန့ၣ်, ကလးညါခီန့ၣ် အတၢ်ကိးကၠိထီၣ်နၤဧၢ, တၢ်လံ, တၢ်လံအီၤ, ဝဲတၢ်လံ, လၢကလးညါခီအဝဲနီၢ်ဘၣ်သးက့ၤနၤ မတၤဒုလီၤ, အဝဲကွၢ်လီၤဝဲသ့ၣ်ခီၣ်ထံးအထံၣ်လၢဖုသးပှၢ်တဂၤ, တဘျီန့ၣ်ဒီး, အကွၢ်ဖုသးပှၢ်န့ၣ်အမဲာ်န့ၣ် အတၢ်ပှဲၤတၢ်နံၤတၢ်အ့န့ၣ်, တဘျီန့ၣ်ဒီး, အတၢ်တဲကၠိလီၤန့ၣ် တၢ်တဲအီၤဒီးဘျီဖု, ဖိဖိ ဒီးနဟဲကိးထုးပသံယၤတၢ်အံၤ, တၢ်ဂ့ၢ်တၢ်ကျိၤမတၤဒုလီၤ တၢ်တဲအီၤဖုတထံၣ်ဘူးထံၣ်ဘဲနၤနီတဘျီလီၤ နအိၣ်ဖျီၣ် တၢ်တဲအီၤဖုကံ, ပှၤဖုဒုးဟဲဒုးတမ့ၢ်လၢတၢ်ဂုၤအဂၤနီတမံၤဘၣ်, ဖုကဟဲဘီပလီၢ်ပဒီ ဖုကဟဲတဲပယၤနၤတၢ်တမံၤ တၢ်တဲအီၤဖုကံ, နမ့ၢ်စူၣ်ဖုခီဒီးစူၣ်, နမ့ၢ်တစူၣ်ဖုဘၣ်ဒုးနီၢ်ဆွံၣ်ဖးသူလၢအဒံၣ်ချံ, ပှၤကညီလၢတၢ်ဝံၤလီၤဝဲန့ၣ်ဒုး, ဒီးတၢ်တဲအီၤဒီးဖု ဒီးနကဟဲတဲပယၤမတၤဒ်လဲၣ်. တၢ်တဲအီၤဖုကံ, ဒ်သိးမးလၢ နတိာ်ပာ်လၢနပာ်လီၤနသးလၢနကလဲၤလၢပှၢ်ဖးဒိၣ် ပှၢ်ဖးသူ, ပှၢ်ဖးဒိၣ်လၢပှၤတလဲၤတုၤက့ၤတတုၤနီတဘျီ ပှၢ်တဘ့ၣ်န့ၣ်မး တၢ်တဲအီၤဖုကံ, အဝဲန့ၣ်ဒုးတလိၣ်နလဲၤဘၣ်ပှၢ်တဘ့ၣ်န့ၣ်, နမ့ၢ်လဲၤဒုးနကထံၣ်န့ၢ်တၢ်ကီတၢ်ခဲတကးဒံးဘၣ်န့ၣ် နကထံၣ်န့ၢ်တၢ်သံတၢ်ပှၢ်, အဃိန့ၣ်ဒီး တလိၣ်နဘၣ်လဲၤဘၣ် တၢ်တဲအီၤဖုကံ တဘျီန့ၣ်ကလးညါခီဒီးအဝဲကွၢ်တၢ်ဘျးဘျး ဒီးတၢ်တဲအီၤဒီးဖု, လဲၤတဂ့ၤ, နတၢ်န့ၣ် မတၤဒုးကကဲထီၣ်သးလီၤ. ဖုသးပှၢ်တၢ်တဲအီၤဖုလံ, တၢ်ကကဲထီၣ်သးမတၤဒုမတၤဒုဒုး ဖုဒုးတတဲပျးနၤဘၣ်, ဘၣ်ဆၣ်သနာ်က့အီၤဒုး ဖုဒုးတဲနၤလၢလဲၤတဂ့ၤဒီးလဲၤတဂ့ၤလီၤ. တမံၤဂ့ၤတမံၤဂ့ၤဒုး, ဒ်သိးဖုတဲနၤန့ၣ်အီၤ, အဝဲန့ၣ်ဒုး ကွၢ်လၢနကစၢ်လီၤ. ဖုဒုးဟဲဘီပလီၢ်ပဒီနၤကန့ၣ်လီၤ ဖုမူဒါစ့ၢ်လီၤ. ဖုသးပှၢ်ဃးခိၣ်က့ၤဝ့ၢ်နၤ, တဘျီန့ၣ် နဖးပျဲၢ်န့ၣ် မံမံအါအါ, တၢ်အုၣ်လၢမုၢ်ဝါတဘျီဒုး, နဝဲနီၣ်ဒီးသးန့ၣ်, အ့ဟ့, တၢ်မံမီၢ်တခါအံၤ မံမီၢ်တၢ်လၢ်လံ, မနုၤလဲၣ်, ပှၤ, တဘျီန့ၣ် ဖးပျဲၢ်ကနၣ်တၢ်ယၤခီ, ယၤခီ ယၤခီ, အ့ဟ့, မတၤဒုးမ့ၢ်လဲၣ် တၢ်မံမီၢ်ဒီးမံမီၢ်ပျုၤမံမီၢ်စှၤကဒီးတၢ်ကၢအံၤဖဲလဲၣ်နၤ နမံမီၢ်ကဒီးလၢပာ်သးပှၢ်ကဒီးတဂၤ, ဒီးတၢ်တဲဝဲမုၢ်ဝါထီၣ်န့ၣ်, တမ့ၢ်ဒ်သိးလၢမုၢ်ဝါထီၣ်ကွၢ်လီၤသ့ၣ်ခီၣ်ထံးဖျါစှၤ, ကလးဒုးတမ့ၢ်ဘၣ်နၤ, ဒ်သိးလၢ တၢ်ကသွံသွံ ကသွံသွံယါန့ၣ်, ကွၢ်လီၤသ့ၣ်ခီၣ်ထံးဒုးတဖျါကီၢ်ထံးဒဲက့ၤဘၣ်, တဘျီန့ၣ်အဝဲဆိကမိၣ်ဝဲ, ယကအိၣ်ညီတုၤလၢမုၢ်ဟဲဆဲးလီၤဒံးနၤ မၤတၢ်ခါမနုၤမ့ၢ်လဲၣ်, မိၤဆိဖးဒိၣ်တံဖးဃဲၤနၤဝဲပအိၣ်ဝဲကးဘၢဝဲအသးဒီးယၤထါဃ့ဖိတဘ့ၣ်န့ၣ်, ဆိကမိၣ်နၤ, ဖဲနၤဝဲဆိကမိၣ်တၢ်ခါန့ၣ် နလၢယံၤန့ၣ်တၢ်ဟဲသိးဖြီဖြါ, ဖြီဖြါ, ဖြီဖြါနၤ, တၢ်ဟဲသိးဘူးထီၣ်, ဘူးထီၣ်ဘူးထီၣ်တၢ်သ့ၣ်ဒိၣ်ကျိၤသဝါခူဒိၣ်ပှၢ်ဒိၣ်ပူၤကန့ၣ်ခီဒုးမၤသး, မုၢ်နာ်က့တဝါထီၣ်ချ့ချ့ယံၤဘၣ်နၤဧၢ, မုၢ်တၢ်ကပီၤန့ၣ်တဟဲဘၣ်ချ့ချ့ဘၣ်. အဃိန့ၣ်တၢ်ဟဲဘူးထီၣ်ဘူးထီၣ်ဒုး မိၤဆိဖးဒိၣ်တံဖးဃဲၤကွၢ်လီၤ, မတၤဒုလီၤ, အတၢ်ခိၣ်ပီၢ်လီၤဒုး, ဖးပျဲၢ်ဖုမၤဆၢဖုနၤ, အဝဲထံၣ်လၢအဖိခွါဒိၣ်နၤဧၢ, အဝဲထံၣ်လၢအဖိခွါဒိၣ်န့ၣ် အတၢ်ဟဲဆှၢတၢ် ဝဲတဘျီန့ၣ် မိၤဆိဖးဒိၣ်တံဖးဃဲၤန့ၣ် ကွၢ်ဒီးယၤခီယၤခီ အ့ဟ့, ဒီးဖးသူၣ်ဂဲၤတဂၤဒီးဖဲလဲၣ်မ့ၢ်, အဟဲမၤကဒီးမနုၤဒ်လဲၣ်, ဖးပျဲၢ်တသဲဘၣ်နၤဧၢ, ကွၢ်ကွၢ်တၢ်တဘ့ၣ်အဖိလဲၣ်, ကိးနၤဧၢနၤ, ဝ့ပၢ်, ဝ့ပၢ်ဧၢ, ဝ့ပၢ်, မိၤဆိဖးဒိၣ်တံဖးဃဲၤကွၢ်လီၤဝဲအ့ဟ့, ပှၤဖိတဂၤဒီးမ့ၢ် ဘၣ်ဆၣ်သနာ်က့ဖးပျဲၢ်နီၣ်ဘၣ်ဝဲလၢ ပှၤသူၣ်က့သးပှၢ်တၢ်ကတိၤနၤဧၢ, အဝဲနီၣ်ဘၣ်ဝဲ ဒ်သိးလၢတၢ်အၢတၢ်သီကၠိန့ၣ်, အတၢ်မၤသးဟဲထံၣ်ဘၣ်တက့ၢ်က့န့ၣ် ပှၤဖးပျဲၢ်ကွၢ်လီၤဝဲအစုဒ့န့ၣ်, ထိၣ်ကံၢ်ထီၣ်မးတဖျၢၣ်တဖျၢၣ်နၤ, မိၤဆိဖးဒိၣ်တံဖးဃဲၤဆိကမိၣ်လၢသးပူၤ, တၢ်လီၢ်တၢ်ကျဲဝဲဒီး လၢ ညါဒ်ယဟဲဃုအီၣ်ဃုအီဘၣ်တၢ်က့နၤ ဘၣ်ဆၣ်သနာ်က့လ့တတီၤဒုး မၤသးယတပီဟဲနီတဘျီဘၣ်တၢ်လီၢ်လ့တကွဲးအံၤ, အ့ဟ့ မတၤဒုးယမ့ၢ်လဲၤဒဲကၠီဖိခွါဒုး, တဘျီန့ၣ်ဖးပျဲၢ်ထးအုးထီၣ်ကျိနၤဧၢ, မိၤဆိဖးဒိၣ်ထံဖးဃဲ ပှၢ်မၤသးသးကနီၤနီၤကနီၤနီၤက့ ဘၣ်မနုၤဃိလဲၣ် ပှၤတဂၤန့ၣ် ဟးလၢခူပူၤပှၢ်ပူၤန့ၣ်, နီၢ်တပီတိၢ်ဒီးတၢ်အၢတၢ်သီကကြီဘၣ်, မ့ၢ်တိၢ်ဒီးတၢ်အၢတၢ်သီသ့ၣ်န့ၣ် ဖဲန့ၣ်တဲပြဲၢ်ပီတဃာ်သ့ၣ်လီၤ. နီၢ်တၢ်ဆီဒီးအီၤတၢ်ဂဲၤဒီးန့ၣ်, တဘျီညါဝဲထံၣ်ထံၣ်ဝဲလၢအဖိခွါဒ်အံၤ ဆိကမိၣ်လၢသးပူၤ, မနုၤမ့ၢ်လဲၣ်န့ၣ်, တဘျီန့ၣ်, မိၤဆိဖးဒိၣ်ထံဖးဃဲန့ၣ်ကွၢ်ဒီးယၤခီ, ယၤခီယၤခီန့ၣ်, အဖိခွါဒိၣ်တဂၤန့ၣ် အတၢ်ဟဲကိးတၢ်ဘူးထီၣ်ထီၣ် ဘူးထီၣ်ထီၣ် ဘူးထီၣ်ထီၣ် ဖဲန့ၣ်တၢ်ဘူးတယံၤဒီးသ့ၣ်န့ၣ်, နတဘျီဖိန့ၣ်, ထံဖးဃဲအဖိခွါဒီးကိးဒီး, ဝ့ပၢ်, ဝ့ပၢ်ဧၢ, နအိၣ်ဖျဲၣ်လီၤ, ဟဲကီးဟဲကီး တၢ်အုးလၢသ့ၣ်တခိၣ်န့ၣ်ခီၣ်ထံး, လၢကဟဲယီၢ်လီၤဝဲသ့ၣ်တခိၣ်န့ၣ်လီၤကွၢ်ပူၤန့ၣ် တၢ်သီၣ်ညါမးထိၣ် တံဖးဃဲဖိခွါဖျိးအီထီၣ်ခိၣ်, ဖဲလီၢ်ခံဖဲန့ၣ် ခံကုာ်သၢကုာ် ဝ့ၢ်တဘျီန့ၣ်, တံဖးဃဲန့ၣ်မဲာ်ကျိၤထီၣ်လံ, သံသူၣ်က့ၤမနုၤလဲၣ်, နတၢ်မနုၤမ့ၢ်လဲၣ်တၢ်ဝဲ, တဘျီန့ၣ်, တံဖးဃဲန့ၣ်မၤယံာ်မၤနီၢ်သးဘၣ်နၤဧၢ, ဖးပျဲၢ်ဂီၢ်လီၤကျိလံနၤ, အဝဲဂီၢ်လီၤကျိန့ၣ် ဖးပျဲၢ်ဆ့ၣ်လီၤဝဲတီတီခဲန့ၣ် အဖိခွါန့ၣ်ဖံးဘၣ်ခိၣ်လီၤ, တမၤဝဲလၢအဂုၤအဂၤခိၣ်သးဃံယံာ်ဘၣ်, ဂီၢ်လီၤဝဲတီတီခဲန့ၣ်ဖံးဘၣ်ခိၣ်ဒီးဖံးဘၣ်ခိၣ်န့ၣ်, နတံဖးဃဲခွဲးလီၤကျါ, ကျါ ကျါ ကျါ, ခးဖဲန့ၣ်အိၣ်မးသၢထံၣ်လွံၢ်ထံၣ်, ဖးပျဲၢ်ခးဝဲတထီၣ်လီၤဒုး အူခိၣ်ကဖီနၢ်ကဖီဒီး ဒီးမနုၤလဲၣ် တဘျီန့ၣ် ပှၢ်မိၤဆိဖးဒိၣ်တံဖးဃဲန့ၣ်, တၢ်ကလီၢ်လီၤက့ၤဝဲအဘျါအ့ၣ်ဃဲဃဲဝံၤန့ၣ်, အဖးပျဲၢ်တၢ်ကလီၢ်လီၤက့ၤဝဲအဘျါအ့ၣ်ဝံၤန့ၣ်, နတၢ်အံၤလီၤဝဲဒၣ်လၢ လိာ်ချံတၢ်အူတၢ်ပီတဖျၢၣ်နၤဧၢ, နလိာ်ချံတၢ်အူတၢ်ပီတဖျၢၣ်န့ၣ်ခီဒုး, နတမ့ၢ်ဒ်သိးလၢအတၢ်ဆူၣ်ဘၣ်, အတၢ်ဆူၣ်န့ၣ် နဟဲကၠီဝဲန့ၣ်အိၣ်က့ၤ လွံၢ်ဖျၢၣ်ယဲၢ်ဖျၢၣ်တအါဘၣ်, မ့မ့ၢ်ဒ်သိးလၢအတၢ်စၢ်လီၤတကလုာ်န့ၣ် အိၣ်က့ၤ နွံဖျၢၣ်ဃိးဖျၢၣ်အဖျၢၣ် 10, မ့မ့ၢ်လၢအဆူၣ်လီၤန့ၣ်ခီဒုးတသူဝဲဘၣ်, တဘျီန့ၣ် ဖးပျဲၢ်အတၢ်အံၤလီၤဝဲလၢစၢ်ကဘၢလၢတဖျၢၣ်န့ၣ်, နဒီးဖးပျဲၢ်ရူးထိဝဲဒၣ်ဝဲအခံဒီးတၢ်အူတၢ်ပီန့ၣ်, နံနူနံနူန့ၣ် အအိၣ်လီၤဝဲန့ၣ် ကျိပျီခိၣ်ထီန့ၣ် အူဖး, ဖးပျဲၢ်ဂီၢ်လီၤကဒီးဝဲလံ, ဂီၢ်လီၤဝဲန့ၣ်ခွဲးလီၤကျါ, ကျါဒၣ် ဖးပျဲၢ်ခွဲးဝဲတထီၣ်ဘၣ်နၤဧၢ, တဘျီန့ၣ် ဖးပျဲၢ်န့ၣ်အသူၣ်ဒ့ဒီသးဒ့ဒီလၢာ်ကၠီ, နမ့ၢ်အဖိခွါတမ့ၢ်ဘၣ်န့ၣ်, မိၤဆိဖးဒိၣ်တံဖးဃဲဒုးသ့ၣ်ညါဝဲလံ, နတဘျီန့ၣ် အဝဲတၢ်အံၤလီၤက့ၤလိာ်ချံလၢဆူၣ်တဖျၢၣ်နၤ, ဒီးဖဲန့ၣ်အဝဲတၢ်အံၤလီၤဝဲလိာ်ချံခါန့ၣ် အဖိခွါန့ၣ် ဟးကိးအကိးဒၣ်တၢ်လွဲၤဆူညါဒီးခံကဒၢလီၤ, မးနၤ မိၤဆိဖးဒိၣ်တံဖးဃဲန့ၣ် ပတၢ်လဲၤခီဖျိယၤဒုး ပအိၣ်တလဲၤခီဖျိဘၣ်နီတဘျီဘၣ်နၤ, ဒီးပှၢ်ဒီးတဘ့ၣ်ဒီးတၢ်လီၢ်တၢ်ကျဲတတီၤဖဲလဲၣ်, နလါလဲၣ်နၤ, တဘျီန့ၣ် မိၤဆိဖးဒိၣ်တံဖးဃဲန့ၣ် ပှၢ်တဘျီန့ၣ် အဝဲတတၢ်အံၤလီၤလၢလိာ်ချံလၢ အဝဲမုၢ်ဆ့ၣ်မုၢ်ဂီၤလၢကဟးခးအီၤဒီးဂီၤလၢၤဘၣ်, ဖးပျဲၢ်ဖးလီၤဝဲလၢလိာ်ချံတၢ်အူတၢ်ပီလၢတလိဒိပှၢ်သံလၢဆိၣ်ကရံးဒဲးတဖျၢၣ်န့ၣ် ဝံၤန့ၣ်အိၣ်ဝဲတုၤလၢမုၢ်ဟဲထီၣ်တဘျီန့ၣ် ဖးပျဲၢ်စံၣ်လီၤဝ့ၢ်နၤ, အဝဲတုၤလၢစံၣ်လီၤတၢ်အုးလၢသ့ၣ်ခီၣ်ထံးန့ၣ်, နီၢ်တချုးလၢစံၣ်လီၤဘၣ်န့ၣ် နဒ်သိးလၢအဆှါလၢအဝဲဘံဝဲအကျူဘိတရၢန့ၣ်, နီၢ်လၢတ့ထီၣ်ဝဲဒဲဖိကၠီတဖျၢၣ်န့ၣ်, နီၢ်မၤဟးဂူာ်မၤဟးဂီၤဝဲလဲၤကၠီ, နီၢ်ဃိလီၤက့ၤမးနီၢ်, အတဘျီန့ၣ် မိၤဆိဖးဒိၣ်တံဖးဃဲဟဲက့ၤလီၤတၢ်အုးလၢသ့ၣ်ခီၣ်ထံးန့ၣ်, ဖးပျဲၢ်ကွၢ်ဒီးအဝဲဖးအုးမးဆၢဖုနၤ, အဝဲထံၣ်ထုးပသံဝဲလၢ ဘီၣ်သိၣ်ခီၣ်လီၢ်န့ၣ်, ဘီၣ်သိၣ်တဒုန့ၣ် တၢ်တဲဝဲ ကွၢ်ဝဲလၢခီၣ်လီၢ်ဒုး, စုညါသးခံခီ, ပှၢ်စုညါသးခံခီဒုး ဘၣ်ဒီးတပြဲဘီၣ်သိၣ်ဒုးဘၣ်, မိၤဆိဖးဒိၣ်တံဖးဃဲဆိကမိၣ်လၢသးပူၤ, နပြူက့ၤကလါ, တၢ်တဒုဒုးဘီၣ်သိၣ်, ဘီၣ်သိၣ်တဒုဒုး ပကနၣ်လၢပှၤသူၣ်က့သးပှၢ်တဲဘၣ်ဒီးတၢ်အံၤဘီၣ်သိၣ်ဝံဘီၣ်သိၣ်နၢ်သု, တၢ်တမံၤအံၤ, ဘၣ်ဆၣ်သနာ်က့တံဖးဃဲခီဒုး တပျံၤဝဲထဲထဲန့ၣ်ညါဘၣ်မးနီၤ, ဘျီဒီး ဖးပျဲၢ်န့ၣ် ဝံထီၣ်ဝဲကျိ ဘျၢဖံဘၣ်ခိၣ်န့ၣ်, လွဲကဒီးတၢ်စုညါနၤ, အဝဲတပျဲလၢဘီၣ်သိၣ်ခီၣ်လီၢ်အကျိတဒုန့ၣ်လၢၤဘၣ်နၤဧၢ, ဖးပျဲၢ်လဲၤထီၣ်က့ၤလၢထးတပၤဒီး, တဘျီန့ၣ် မိၤဆိဖးဒိၣ်တံဖးဃဲန့ၣ် ဖးပျဲၢ်လွဲ လွဲ လွဲလွဲကဒီးတၢ်ဖဲန့ၣ်ကတုၤလၢ မုၢ်ထူၣ်ပှၢ်န့ၣ်, ဖးပျဲၢ်လဲၤတုၤလၢပှၢ်ဖးဒိၣ်တဘ့ၣ်န့ၣ်, ပှၢ်ကွၢ်ဝဲပှၢ်တဘ့ၣ်န့ၣ် နတချုးလၢယီၢ်လီၤဝဲဒံးဘၣ်န့ၣ်, ကွၢ်ဝဲပှၢ်တပှၢ်န့ၣ် အဆၢအိၣ်ဒီးထံကျိတဘိနၤဧၢ, ထံကျိတဘိဒုးတမ့ၢ်လၢထံကျိဖးဒိၣ်ဘၣ်. နဘၣ်ဆၣ်သနာ်က့ဒုး မ့ၢ်ကူမ့ၢ်ခီဒုး ကတုၤလၢယီၢ်ဒ့ညါနၤဧၢ. အဃိန့ၣ် အဝဲကွၢ်လီၤဝဲအုးဒီးဒ့ၣ်ဖိညၣ်ဖိတရၢန့ၣ် သူကလၢ်ပာ်, မိၤဆိဖးဒိၣ်တံၤဖးဃဲၤဒုးတခီဘၣ်. အဝဲထီၣ်ဝဲလၢထံခံန့ၣ်, ထီၣ် ထီၣ်ထီၣ်ထီၣ် မ့ၢ်တဲလၢဖုၣ်န့ၣ် ပှၤနတုၤလၢအတၢ်ဘူးလီၤတတီၤ, တဘျီဒီးအိၣ်ဒီးလၢၢ်ဒီးလ့, တဘျီန့ၣ်အဝဲခီ, တလဲၤမၤဘၣ်ကၠီၣ်ဝဲသးဘၣ်, လဲၤဒၣ်လၢလၢၢ်ခိၣ်လ့ခိၣ်လီၤ. အတုၤလၢအဝဲယီၢ်လီၤဝဲပှၢ်ဖးဒိၣ်တဘ့ၣ်န့ၣ်အပူၤထံၣ်ခီန့ၣ်, ပှၤအသးန့ၣ်ချံလီၤမၤစၢၤကလး, နကလံၤန့ၣ် ဟဲအူပၠးကသုၣ်ကသုၣ်နၤ, ကလံၤဟဲအူကသုၣ်ကသုၣ်နာ်က့တမ့ၢ်လၢဟဲအူနၢမူဘၣ်, ဟဲအူန့ၣ် ပှၤ အူညါမးလၢ တၢ်တဲဝဲလၢတံၤဖးဃဲၤန့ၣ် အနါဒ့ခံတပှၢ်မၤက့ၤလီၤ. အကၠိနၢလၢ ဒ်သိးလၢနၢလၢတၢ်ဆူးတၢ်ကိၤအကၠိတကၠိက့ၤန့ၣ်, မိၤဆိဖးဒိၣ်တံၤဖးဃဲၤန့ၣ်လဲၤန့ၣ် ဆိကမိၣ်တယါပၠးဒၣ်ယၤခီယၤခီနၤ, အဝဲလိၤဝဲတၢ်န့ၣ်အိၣ်တတီၤဖိလံနၤဧၢ, ဒီးလီၤကမၢကမၣ်က့ၤနၤ, ပှၢ်တဘ့ၣ်အပူၤဒီးဟဲဒုး တၢ်ဟံၣ်ဆၣ်ဖိကီၢ်ဖိခီလီၤလဲၣ်နၤ, ဒ်သိးလၢထိၣ်ဖိလံၣ်ဖိလံၣ်လိၣ်နိဃဲယုၢ်ဖိဃဲဖိထိၣ်ဂံၢ်ဆီမံၤဒုးထံၣ်နၤ, ဒ်သိးလၢ ဆၣ်ဖိကီၢ်ဖိလၢအဒိၣ်န့ၣ်, မိၤဆိဖးဒိၣ်တံၤဖးဃဲၤတထံၣ်ဝဲအခီၣ်လီၢ်ခီၣ်လူၤဘၣ်နၤဧၢ, တထံၣ်ဝဲအကျိၤက့ၤဘၣ်နၤ, တၢ်လီၤကမၢကမၣ်ဝဲက့ၤနၤဧၢ, တဘျီန့ၣ် မိၤဆိဖးဒိၣ်တံၤဖးဃဲၤဆိကမိၣ်လၢသးပူၤ ပှၢ်တဘ့ၣ်အံၤ မ့ၢ်ဆၣ်ဖိကီၢ်ဖိတအိၣ်ဘၣ်ဟီဧါ, တဘျီန့ၣ်အဝဲလိၤဝဲကဒီးဆူညါန့ၣ်, လိၤဝဲလိၤဝဲဖဲန့ၣ်တဘံၣ်အဖိလဲၣ်, အဝဲထံၣ်လၢ တၢ်မဲာ်ညါန့ၣ် အတၢ်အိၣ်ဒီးတၢ်လီၢ်လီၤပၢၤတကွဲးနၤ, တၢ်လီၢ်လီၤပၢၤတကွဲးန့ၣ်ဒုးဖးမုၢ်ညါ, တဘျီန့ၣ်အဝဲလဲၤတုၤလၢတၢ်လီၢ်လီၤပၢၤတကွဲးန့ၣ်, အဝဲကွၢ်ဝဲ ဖီန့ၣ်မဲထီၣ်မးတဖီတဖီတဖီ, ဖီတရၢန့ၣ်ဒုးတဲဝဲမ့ၢ်ဖီဂီၤဖီဘီဖီ ကယဲၢ်မ့ၢ်ဖီဒုး နနၢမူကျံၤကျိမးဖဲတၢ်လီၢ်ဖဲန့ၣ်လီၤ. တဘျီန့ၣ်တံၤဖးဃဲၤန့ၣ် လဲၤကွၢ်ဒၣ်ယၤခီ, ယၤခီယၤခီ အဝဲထံၣ်လၢလၢၢ်ဖိတဖျၢၣ်န့ၣ် ဘၣ်ပိာ်လၢၢ်တဖျၢၣ်န့ၣ်, တဘျီန့ၣ်အဝဲထံၣ်ဝဲလၢၢ်တဖျၢၣ် လဲၤဆ့ၣ်နီၤဝဲလၢလၢၢ်တဖျၢၣ်န့ၣ်အခိၣ်ဃဲ, ဖးပျဲၢ်ပာ်လီၤဝဲကျိဖိဝၣ်ဖိထၢၣ်ဖိမီၢ်ဖိပှၢ်, ဆ့ၣ်နီၤအီထံဃဲဃဲနၤ, လၢအဝဲဆ့ၣ်နီၤအီထံလၢတၢ်တပာ်သူၣ်ပာ်သးအခါန့ၣ်, လၢဖီကျါန့ၣ်တၢ်ကလုၢ်သီၣ်, ဝဲတံၤ, ဝဲတံၤဧၢ, မိၤဆိဖးဒိၣ်တံၤဖးဃဲၤဖးပျဲၢ်ဖးအုမၤဆၢဖိနၤ အ့ဟ့ၣ်ဒီးထံချီဆၢဒီးမတၤဒုးကိးလီၤ နဖးပျဲၢ်ပာ်လီၤထံဒီးဖူၣ်, အဂၢၢ်ဒီးကျိတကျီနၤ, ဖးပျဲၢ်ကနၣ်ကနၣ်နၤ, မတၤဂၤကိးလဲၣ်, တၢ်ဘ့ၣ်အဝဲဒၣ်တၢ်ခိၣ်ပၢၢ်ဒီးပၢၢ်တၢ်လၢ ပှၤပိာ်မုၣ်တဂၤနၤဧၢ, အိတၢ်ပိာ်မုၣ်တဂၤန့ၣ် တၢ်တဲဝဲအၢ, နတၢ်သးဝဲဆ့ကူဆ့ကၤတရၢန့ၣ် ဘူဘူဖိလီၤ. နဆ့ကူဆ့ကၤတရၢနတၢ်ဘူတၢ်နကွၢ်ဒံးတၢ်တဲဝဲမ့ၢ်စံးလၢမဲာ်ထံကလၤဒ်နကွၢ်ဖျိမးလၢအဝဲတပၤန့ၣ်, အဝဲနတၢ်ဟဲထီၣ်ညါမးကၤလူၤ ကၤလူၤကၤလူၤလၢဖီကျါဒီးနၢမူနၢဆှီဒီးခိၣ်ကဘျံးခိၣ်ကဘျၣ်န့ၣ်, အတံၤဖးဃဲၤကွၢ်ဒံး Oh my God, so beautiful, sexy, လီၤအဲၣ်လီၤကွံညါ, နတၢ်ဟဲဘူးထီၣ် ဘူးထီၣ်, အတၢ်ကိးအၢ ဒီးဖျီၣ်တံၤ ဒီးနဟဲတုၤမးလၢ တၢ်လီၢ်တၢ်ကျဲဝဲလၢခံလၢပျၢၤဒီး ပှၤဟဲတအုမၤနီတဘျီဒီး, တဲဒၣ်န့ၣ် ပှၤကလုၢ်ဒုးဆၢနၢမူ, မိၤဆိဖးဒိၣ်တံၤဖးဃဲၤန့ၣ်, လီၤဂာ်မးဒ်သိးလၢအသူၣ်ဒ့လီၤ အသးဒ့လီၤ, အတနီၢ်သူၣ်နီၢ်သးလၢၤဘၣ်, နတၢ်ဟဲဘူးထီၣ် ဘူးထီၣ်တဘံၣ်အဖိန့ၣ်, အတၢ်ဟဲဆ့ၣ်နီၤဖဲအကပၤဃဲ, တဘျီန့ၣ်တံၤဖးဃဲၤကွၢ်လီၤ, ဒီး ဖလီ ဒ့ အတၢ်ပိာ်မုၣ်န့ၣ် တတဲတၢ်န့ၣ် အဝဲမၤဟူမၤယဲဒီးသးန့ၣ်, မိၤဆိဖးဒိၣ်တံၤဖးဃဲၤကွၢ်ဒံး, မၤတစဲးလၢ ကကဲထီၣ်က့ၤဖိသၣ်ခွါလၢအသီတဘျီနၤဧၢ, တဘျီန့ၣ် တၢ်ပိာ်မုၣ်တဂၤန့ၣ်ဒုး နတပှၢ်ယံၤဘၣ် ကဘၣ်ဖဲန့ၣ်ပှၤ 19 နံၣ်နံၣ် 20 န့ၣ်, ဒီးဖျီၣ်တံၤတံၤ, ဒီးတမံၤဂ့ၤတမံၤဂ့ၤဒီး နဟဲတုၤလၢယတၢ်လီၢ်တၢ်ကျဲဝဲအံၤဒုး ပှၤတအိၣ်နီတဂၤဘၣ်. အဃိန့ၣ် တမံၤဂ့ၤတမံၤဂ့ၤဒုး ဘၣ်ဘျံးကဒံဘျံးကဒါတဘျီသၢနၤဝဲဒုး, ပှၤကကွၢ်နၤဒုး နနဃဲၤဃဲၤဖိနာ်က့ဒုးဘၣ်ဒီး နကအိၣ်ဒီးဂံၢ်ဒီးဘါလၢလၢပှဲၤပှဲၤနၤ, ဟ့ၣ်နီၤလိာ်သးတကဝီၤက့ၤ, တဲဝဲကတၢၢ်န့ၣ်, အဝဲန့ၣ်ယၤဒီးကံဖီၣ်ကရၢ်လီၤဝဲ မိၤဆိဖးဒိၣ်တံၤဖးဃဲၤနီၤ, လၢဖီၣ်ကရၢ်ဃီၤဝဲမိၤဆိဖးဒိၣ်တံၤဖးဃဲၤတံၤပကိးညါ အိ ပှ့ၤပထံၣ်ကိးမ့ၢ်လ့ကိးဖးထံန့ၣ်, မိၤဆိဖးဒိၣ်တံၢ်ဖးဃဲခိၣ်တၢ်ဆ့ဒီးနီၢ်ဒီးသးရီန့ၣ်, မၤတၢ်ဒ်လီၤ, နဝဲကွၢ်ဃီဝဲ, ထါအံၤဖုဝဲလၢတၢ်ပိာ်မုၣ်တဂၤန့ၣ်, တၢ်ပိာ်မုၣ်တဂၤန့ၣ် ပ နတဲတသ့လၢၤဘၣ်. အတၢ်ဂာ်ပှၤကူပှၤကညီနီတဘျီဝဲလဲၣ်, ခိၣ်သးဃံဖုရူ နၢ်သးဃံဖုရူ ဒီးမ့ၢ်စုတဲာ်ဖးကီၢ်တဲာ်ဖးဒီးကိာ်ပူၤတဆူန့ၣ် ဂီၤတလီၤဆီဒီးဆီခံထူၣ်ဘၣ်. ဆီခံထူၣ်မးကလီၤအဲၣ်ဒံးဒီးခီ, ဝံတၢ်တဲဝဲပစံၣ်ကီးမ့ၢ်လ့ဝဲဖဲန့ၣ်, မိၤဆိဖးဒိၣ်တံၢ်ဖးဃဲန့ၣ် ထးအုးဒီးဝဲအကျိန့ၣ် နဖးပျဲၢ်ဂီၢ်ဝဲကျိန့ၣ်, ဆိကမိၣ်ကခးဝဲဒီး, လၢလီၢ်ခံန့ၣ် တၢ်ဟဲတပှၢ်က့ၤဒီးအကျိန့ၣ်သီၣ်ဖူ, မိၤဆိဖးဒိၣ်တံၢ်ဖးဃဲကွၢ်လီၤဝဲလၢလီၢ်ခံ, အတၢ်အိၣ်ကဒီးဒီးပိာ်မုၣ်သီတဂၤနၤဧၢ, ပိာ်မုၣ်တဂၤဟဲကျဲပျဲသ့ၣ်ညါဘၣ်နၤ, မိၤဆိဖးဒိၣ်တံၢ်ဖးဃဲတၢ်ဃုထၢတအိၣ်လၢၤဘၣ်န့ၣ် အဖးပျဲၢ်ထးအုးဒီးဝဲဒီးတၢ်အူတၢ်ပီဘ့ၣ်န့ၣ် ဘၢနီၤမၤပှၤဟဲဖဲန့ၣ်သီၣ်ယမါကၠိ, ရံလၢမ့ၢ်န့ၣ်ဘၣ်, နသံဝဲဖဲန့ၣ်, အတဘျီန့ၣ် လၢအဝဲတဂၤန့ၣ် ဟဲကံၣ်ညါထုထုထု, လၢကဟဲဒိးကြၢးလီၤဝဲ မိၤဆိဖးဒိၣ်တံၢ်ဖးဃဲန့ၣ်, ပှၤဒ်သိးလၢတၢ်ကိၢ်သီဝါဘၣ်န့ၣ် ပကိးဖးကိးမ့ၢ်လ့ဝဲန့ၣ်, မိၤဆိဖးဒိၣ်တံၢ်ဖးဃဲန့ၣ် ပှၤတၢ်ကဲလီၤသးသမူကံလီၤ, မတၤဒုးယၤမၠိလဲၣ်နၤ, အဘၢဒီးကဒီးဝဲအကပၤတဒီန့ၣ် ကၠီ ပကိးဖးတထံၣ်န့ၣ်, နကနၣ်ဘူၣ်ဝဲလီၤ, သီၣ်လီၤကလၢၤဝဲလၢတၢ်လီၢ်ဖဲန့ၣ်တကွဲးန့ၣ်, တၢ်ဘံၣ်အဖိန့ၣ် လီၤထီၣ်ခိၣ်မးဖဲန့ၣ် ပူၤပူၤခံဂၤဒဲးန့ၣ်, မိၤဆိဖးဒိၣ်တံၢ်ဖးဃဲန့ၣ် ပှ့ၤတမၤယံာ်မၤနီၢ်သးတဘၣ်နၤ, ထးအုးဒီးက့ၤကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, နကွၢ်တၢ်ဘျါဘျါဟ့ၣ် တလိၤညါလၢၤဘၣ်, ဖးပျဲၢ်လွဲဝဲစုညါနၤ, လွဲဝဲစုညါကွၢ်လီၤက့ၤလီၢ်ခံ တၢ်မ့ၢ်ထံၣ်မ့ၢ်ဖီမ့ၢ်တၢ်နီတဘျီဝဲလီၤ, ပှၤဂၤပူၤတၢ်ပှၢ်ဒိၣ်ပူၤဒီးဂၤဝဲပှၢ်ဒိၣ်ပူၤန့ၣ်, တဘျီန့ၣ် မိၤဆိဖးဒိၣ်တံၢ်ဖးဃဲဆိကမိၣ်လၢလၢသးပူၤ, ပှၤတဘ့ၣ်အပူၤဒုး, နတၢ်အံၤဒုး, နတၢ်နီၢ် တၢ်အၢတၢ်သီဒ်လီၤကျီယၤလံအသု တၢ်မၤဝဲဒ်, ဟဲလၢခူပူၤပှၢ်ပူၤဆိကမိၣ်သးလၢကဟဲဃုအီၣ်ဆၣ်ဖိကီၢ်ဖိဂီၢ် ဟဲတၢ်အိၣ်တုၤပသံလၢထံချီမုၢ်ခံဖဲန့ၣ်ခံဂၤဒီး, အတၢ်အံၤကိးညါလၢကိာ်ဘိလိၤအိၣ်ဒီးတၢ်ဂ့ၤတၢ်ဝါနၤဧၢ, ကိာ်ဘိလိၤမ့ၢ်တအိၣ်ဒီးတၢ်ဂ့ၤတၢ်ဝါဘၣ်ဒီး ဘၣ်ဒီးယၤဒုး, ဆွဲမိၢ်ပှၢ်ကျီကကိာ်ဘိလံ, တဘျီညါ, ပှၤ ဖးပျဲၢ်န့ၢ်ဘၣ်ကဒီးတၢ်မၤလိဖဲန့ၣ်တခါနၤဧၢ, မိၤဆိဖးဒိၣ်တံၢ်ဖးဃဲန့ၣ် နဆိကမိၣ်ဝဲလၢသးပူၤ နတၢ်လၢတၢ်တရၢဒုး, နၢ်ဟူလၢပှၤသူၣ်က့သးပှၢ်တဲဝဲဒၣ်, ဒ်သိးလၢတဲပြဲၢ်ပီတဃာ်ဒုးတိဒုးတိဘၣ်က့နၤ, တၢ်တရၢပှၢ်ဒီး ဆဲးဒီးဖုသးထံ မၤကဒါမဲာ်ဖးန့ၣ်, ဒီးတူၢ်လိာ်မူကူထံလိာ်သးတဲလီၤမၤသးဖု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 န့ၣ်, ကွၢ်သူၣ်ဒ့ဒီသးဒ့ဒီ so beautiful လၢကၠီဒီး မၤဘၣ်မၤဘၣ်, အတဘျီန့ၣ်, ဖးပျဲၢ်န့ၣ်လိၤဝဲဒၣ်ချ့မးနၤဧၢ, နီၢ်ခါညါခီၣ်ဖျဲး, ဖျဲးဖျဲးနၤ လွဲလွဲလွဲတၢ်န့ၣ် နဒ့ယံာ်ဒ့ယီၤထီၣ်, ဒ့ယံာ်ဒ့ယီၤ, တပျ့ၤ, တပျ့ၤတပျ့ၤဝဲဒၣ်န့ၣ် မုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ်န့ၣ် တတိဝဲဆၣ်ဖိကီၢ်ဖိခီလီၤ, တတိဆၣ်ဖိကီၢ်ဖိနီၢ်နီၢ်တဒု နီၢ်နီၢ်တမံၤဘၣ်နၤဧၢ, တိလၢထိၣ်ဖိလံၣ်ဖိတရၢန့ၣ်, ခးအီၤသ့ဘၣ်, တၢ်ဟဲလၢကခးအီၤလၢတၢ်မံၤလၤလၢဒိၣ်အဂီၢ်ဒီး ဟဲတိက့ၤလၢနီၢ်လံၣ်လူၤနိဃဲယံာ်ဖိဃဲဖိထိၣ်ဂံၢ်ဆီမံၤလီၤဒုး နလိၣ်ဟဲဘၣ်အခီၣ်ထံး, နတဘျီနၤဝဲလွဲ, လွဲလွဲလွဲကဒီးဖဲန့ၣ်တီၢ်ဖိန့ၣ်, တီဝဲသ့ၣ်ဖးဒိၣ်ဖဲန့ၣ်တခိၣ်နၤ, သ့ၣ်ဖးဒိၣ်တခိၣ်န့ၣ် ကဘၣ်ပှၤကညီသၢဖီဟုလွံၢ်ဖီဟုညါနၤဧၢ, မိၤဆိဖးဒိၣ်ထံဖးဃဲကွၢ်ဝဲအၢ, ဘၣ်ပိာ်နၤ, သ့ၣ်တခိၣ်ဒ်မၤသးပျံၤမုၢ်ဆှီဘိဒုး, ဘၣ်ပိာ်ဘၣ်ပိာ်, တဘျီန့ၣ်ဖးပျဲၢ်န့ၣ် လဲၤကလီန့ၢ်ဝဲသ့ၣ်ဖဲန့ၣ်နွံဘိ, အိၣ်ဖဲန့ၣ်တဘိန့ၣ် ကဘၣ်ဖဲန့ၣ်တချံတချံဘျဲၣ်န့ၣ်, ထီၣ်တ့ဝဲဒဲဖိကၠီလၢသ့ၣ်ခံဝံၤ, အဝဲတဘျီန့ၣ် မိၤဆိဖးဒိၣ်ထံဖးဃဲဒုး, ဟဲတၢ်ဒီဒီတက့ညါဘျီဒုး အပှၤ နတန့ၢ်အီၤတနီတမံၤဘၣ်ဒုး လိၤညါဘၣ်နၤ, ဖးပျဲၢ်ဟးဆှဲးဖဲန့ၣ်တၢ်ခိၣ်တၢ်ဃၢၤတဘူတယံၤန့ၣ်, ဒ်သိးလၢအဝဲတီၢ်ဝဲချုးက့ၤနၤဧၢ ဆီမံၤဖဲန့ၣ်ခံဘ့ၣ်သၢဘ့ၣ်န့ၣ်, ဟဲက့ၤဃိလီၤ ပှၤမၤအီၣ်မၤအီတဘျီန့ၣ် အီၣ်မ့ၤအီထံဝံၤန့ၣ်, ရူလီၤကဒီးတၢ်အူတၢ်ပီဆးလီၤကဒီးစံကွၢ်လံ, အဝဲဖဲန့ၣ်တဝီ, ဝံၤန့ၣ်ထီၣ်ဝဲလၢသ့ၣ်ခံန့ၣ်, အိၣ်ဘှံးယုၢ်ကလးတသီၣ်တသဲဘၣ် နတဘျီန့ၣ်, တဘံယၤဖိန့ၣ်, ဖဲန့ၣ်တၢ်ခိၣ်တၢ်ဃၢၤနၤ, မိၤဆိဖးဒိၣ်တံဖးဃဲနၤ ဝဲနၢ်ဟူဝဲလၢ ပှၤတဲတၢ်သီၣ်နၤဧၢ ကသွံသွံကဖးဖး, ကသွံသွံကဖးဖး ဖဲန့ၣ်တဘူးဘူးတယံၤယံၤန့ၣ်, ပှၤ, မိၤဆိဖးဒိၣ်တံဖးဃဲန့ၣ် ဟဲဝဲတၢ်လီၢ်တကွဲးန့ၣ် တၢ်လီၤဆူၣ်နၤတဲဝဲ, တၢ်ဆီနၤဧၢ, မိၤဆိဖးဒိၣ်တံဖးဃဲဃီဒုး ကဲပှၤကညီတဂၤလၢသွံၣ်ဆူၣ်ယဲၢ်, တၢ်ဆီကလီကလးယါန့ၣ် အီၣ်တန့ၢ်ယဘၣ်နီၤ. အမိၤဆိဖးဒိၣ်တံဖးဃဲန့ၣ် ထုကဖၣ်သးကမဲာ်နၤလၢ အသးပူၤနၤဧၢ, နပၢ်ထံကစၢ်ကီၢ်ကစၢ်ဧၢ, ယဟဲလီၤဖဲပှၢ်တဘ့ၣ်ပူၤဒုး တမ့ၢ်လၢယကဟဲအီၣ်တုၤအီၣ်ကလီတၢ်ဘၣ်. ဒီးယကဟဲန့ၢ်အီၤလီၤ တၢ်ဟိတဒုဧါ ခံဒုဧါလီၤ အအါကတၢၢ်န့ၣ်, မ့တမ့ၢ်ဘၣ်ထီတံၢ်န့ၣ် တဒုဒီးခံဒုလီၤ. တၢ်မ့ၢ်လၢအီၣ်လီၤတူၢ်လီၤဂီၤဘၣ်. အဃိဒီးသူၣ်ကွံသးကညီၤယဲက့နီၤ, အီၣ်တဘျီန့ၣ် အီၣ်ဖးပျဲၢ်န့ၣ် ကနၣ်ဒီးယၤခီယၤခီ အါ, မ့ၢ်မုၢ်နၤခီယဲဒုး, ဒီးတၢ်သီၣ်ပၢလၢပၢလါယဲဒုး, နတၢ်သီၣ်ကသုသုကဖးဖးယဲဒုး အီၣ်ပှၤလိာ်ညါဘၣ်. ဖးပျဲၢ်ဘၣ်မၤကိၢ်ဒီးသုတကဲးဖိ, မိၤဆိဖးဒိၣ်တံဖးဃဲန့ၣ်, အတၢ်သံဒုးပာ်ဖဲန့ၣ်တကပီၤခံကပီၤညါလီၤဒုး အ့စ့ဘဲလီၤဧါ. အတၢ်တဲဝဲတၢ်လၢသံခိၣ်ထံန့ၣ်ဆူၣ်တၢ်မး ဃဲရမးနၤဧၢ, နဘိလီၤကံမုၢ်သၢဒူလွံၢ်ဒူဖဲန့ၣ် ခံခွဲးန့ၣ်, နမူတရံးကွံာ်လီၤ. မိၤဆိဖးဒိၣ်တံဖးဃဲအဘီလီၤဖဲန့ၣ် ကံမုၢ်ခံဒူန့ၣ်, ယါလီၤဝဲကရူၢ် ကရူၢ် ကရူၢ် တခွဲး, ခံခွဲး, သၢခွဲး, လွံၢ်ခွဲးလီၤဒုး, နတံဖးဃဲန့ၣ်, ဖးပျဲၢ်ဆိကမိၣ်တၢ်စွဲလါလဲၤဖးထီလံ. တၢ်မ့ၢ်ပှၤတဲတၢ်သီၣ်ကသွံသွံကဖးဖးသ့ၣ်ညါလၢၤဘၣ်. မိၤဆိဖးဒိၣ်တံဖးဃဲန့ၣ် ဟးကွၢ်တၢ်ဖဲလံ, ဖဲလံန့ၣ်, ကွၢ်ကွၢ်, တဘျီဖိန့ၣ် မံစူၣ်စူၣ် မံခ့ခ့ မံစူၣ်စူၣ် မံခ့ခ့န့ၣ်, တပျ့ၤတပျ့ၤဖဲန့ၣ်ကတုၤလၢ ဖးဖီမုၢ်တဘျီန့ၣ်, လၢယံၤန့ၣ် နအါ, ဆိခံဟဲကပီၤတခံနၤဧၢ, ဟဲကပီၤမၤဂီၤဂီၤ, ဟဲကပီၤဘူးထီၣ်ဘူးထီၣ်တုၤလၢဟဲတုၤန့ၣ်, အတၢ်ပာ်အၢထီၣ်လၢပှၤပိာ်မုၣ်ပှၢ်တဂၤ တမ့ၢ်ကဒီးပှၤယံၤပှၤယီၤဘၣ်, မိၤဆိဖးဒိၣ်တံဖးဃဲအမါန့ၣ်, ဟဲတုၤလၢသ့ၣ်ခီၣ်ထံးတဘူးတယံၤန့ၣ်, ဝဲပှၤဖုပှၢ်, ဝဲပှၤဖုပှၢ်, လၢန့ၣ်ဘၣ်လၢမိၤဆိဖးဒိၣ်တံဖးဃဲန့ၣ် ကၠီၣ်မဲာ်ကၠီၣ်နါတန့ၢ်လၢၤနၤ န့ၣ်မတၤဒ်လီၤ, တၢ်မနုၤအမံၤလီၤ, ဆိကမိၣ်ကမံထံန့ၣ်, တၢ်မ့ၢ်သးတံဖးဃဲန့ၣ် အနၢ်အိၣ်လၢခိဒ်လီၤ, မူဒုမူတရံးဒ်လီၤ. တဘျီလၢသ့ၣ်ခီၣ်ထံးန့ၣ် တၢ်ကလုၢ်ကိးသီဒီး, အၢ ပှၤဖုပှၢ်ဧၢ, ဝဲပှၤဖုပှၢ်, မိၤဆိဖးဒိၣ်တံဖးဃဲကနၣ်ဝဲ, ဒီးလၢထံကျီဆၢဒၣ်အံၤ ယမါကလုၢ်အီၤမး, အဝဲကၠီထီၣ်မဲာ်ဘံၣ်ခ့ဘံၣ်ခ့ကွၢ်ဒီး, တၢ်ပှၢ်ဖျီၣ်ပှၤတဂၤအံၤ, အတၢ်ဘၣ်လၢယမါဃီမး, အဒ်သိးလၢမိၤဆိဖးဒိၣ်တံဖးဃဲဃီဒုး ပှၤတဂၤန့ၣ် တနာ်တၢ်ညီညီကံဘၣ်နၤဧၢ, မူသံးမူမ့ၢ်နာ်က့န့ၣ်, တဘျီန့ၣ်, ပှၤမါန့ၣ်ကိးလၢ, အိ ပှၤဖုပှၢ် ဟဲက့ၤလီၤလၢသ့ၣ်ခီၣ်ထံးမ့ၢ်ချ့ ပာ်က့ၤလၢဒီးတခီနၤဧၢ, ပှၤလၢန့ၣ်နဖိတဒါမၤဝဲတပ့ၢ်ဘၣ်တၢ်ကိၢ်ထီၣ်ဝါဟးကလးယံၤလီၤ, လိၤကိၢ်ရမါနၤဧၢ ပှၤဖုပှၢ်, ဟဲက့ၤလီၤတထံၣ်, မိၤဆိဖးဒိၣ်တံဖးဃဲကွၢ်လီၤ, တၢ်ဒဲးဘးဆါ, နအိၣ်နလီၢ်နကျဲဒီးနအိၣ်တမုာ်, နကဲမတၤဒုအမံၤလီၤ, နကဲပှၤကူပှၤကညီမးနၤအံၤန့ၣ်, မိၤဆိဖးဒိၣ်တံဖးဃဲကဒူးကဒ့ၣ်ကွၢ်လီၤနၤန့ၣ်, ဖးပျဲၢ်ကဒူးဒူးကဒ့ၣ်ဒ့ၣ်အ့စူၣ်ဝဲန့ၢ်တၢ်တဂၤနၤ, တဘျီန့ၣ်မ့မ့ၢ်လၢ သ့ၣ်ခီၣ်ထံးန့ၣ် ပှၤမုၢ်ပှၤယံၤတဘိန့ၣ် ကိးဒီးကိး ကိးဒီးကိးနၤ, မိၤဆိတံဖးဃဲန့ၣ် ပှၤမူဘၣ်ဆၣ်သနာ်က့ဒုး တပှၢ်ထီၣ်မးတဝးက့လီၤ, ဖးပျဲၢ်ထးအုးဒီးအကျိနၤ, လိၣ်ချံခီဒီးအဝဲတဲလီၤပာ်ဝဲလၢ အဆူၣ်ကတၢၢ်တပတီၢ်န့ၣ်, သ့ၣ်ညါဝဲလံ, မ့ၢ်ပှၢ်ဝဲဒုး နီၢ်တၢ်ကဘၣ်ဂဲၤယၤဒီးဃီ, တၢ်မ့ၢ်တဂဲၤယၤဘၣ်ဒုး ယဟဲဒုးယကဘၣ်တိတၢ်ဖိလံၤဖိဃာ်ဝဲသ့, တၢ်ကဘၣ်မၤပျဲယမဲာ်တကၠိ နတဘျီန့ၣ် ဖးပျဲၢ်ဂီၢ်လီၤဝဲကျိန့ၣ်, တီတီခဲန့ၣ်အမါန့ၣ် အခိၣ်ကဒိပှၢ်ဒီးကဒိပှၢ်န့ၣ်, မိၤဆိဖးဒိၣ်တံဖးဃဲခဲလၢာ်ဘၣ်နၤဧၢ သ့ၣ်ညါဝဲ, ဟဲတၢ်တမီၣ်မွဲၣ်ဒ် ကမါဟဲတုၤနီတဘျီဝဲလဲၣ်, ဖးပျဲၢ်ဂီၢ်လီၤဝဲကျိတီတီ ခိၣ်ကဒိပှၢ်ဒီးကဒိပှၢ်န့ၣ်, နဘၣ်သးသ့ၣ်ညါဝဲက့ တဲပြဲၢ်ဖဲလဲၣ်တဒုလဲၣ် လိာ်ကဲထီၣ်သးလၢကမါန့ၣ်, ဆ့ၣ်လီၤဝဲလိၤလံဧါ, လၢလိၤတထံၣ်န့ၣ် မိၤဆိဖးဒိၣ်တံဖးဃဲခိးဝဲလီၤတထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပာ်ဒီးထံဃီန့ၣ်, သ့ၣ်ဖးဒိၣ်ခံတၢၢ် ဘျါအ့ၣ်ခုၣ်လံလူဝါကလးပာ် လၢသ့ၣ်ခီၣ်ထံးလၢန့ၣ်တၢ်ကိးဖးဒီးဝဲထံၣ်န့ၣ်, ပှၤကူပှၤကညီကလုၢ်နီတဘျီဝဲလဲၣ်, ဘီၣ်သိၣ်ကလုၢ်ဒီး, အိ မိၤဆိဖးဒိၣ်တံဖးဃဲမဲာ်တၢ်ပှၤဒီးလၢာ်ကၠီနၤဧၢ, မနုၤလီၤ, ဖးပျဲၢ်န့ၣ် အီသံးမ့ၢ်မူ တၢ်တဲဝဲအ degree 100 န့ၣ်, မူဂ့ၤလီၤတကရံၣ်ခံကရံၣ်လီၤနၤဧၢ, ဝံၤတဘျီန့ၣ် ဖးပျဲၢ်ကနၣ်ဝဲ အကစၢၢ် ဘီၣ်သိၣ်ကလုၢ်မး သီၣ်ဘၣ်လီၤလၢသ့ၣ်ခီၣ်ထံးန့ၣ်, တဘျီန့ၣ် နဖးပျဲၢ်တမၤယံာ်မၤနီၢ်သးဘၣ်, တၢ်အံၤလီၤကဒီးလိာ်ချံလၢတၢ်အူတၢ်ပီလၢဆူၣ်တရၢန့ၣ်နၤဧၢ, ဟဲကၠီၣ်ဝဲဃီဒၣ်ဖျၢၣ်တအါဒီး, အီနၤဝဲတၢ်အံၤလီၤကဒီးဝဲခံဖျၢၣ်တဖျၢၣ်နၤ, မိၤဆိဖးဒိၣ်တံဖးဃဲၤန့ၣ် ကိးဝဲလီၤဒၣ်ယၤခီ, ယၤခီန့ၣ် တုၤလၢဘျါအ့ၣ်ခုၣ်လီၤမၢ်လံဧါ, လီၤမၢ်ထံးန့ၣ်, ဖးပျဲၢ်ကွၢ်လၢသ့ၣ်ခီၣ်ထံးန့ၣ် ဝ့ၢ်တၢ်ကိးဖးထံးန့ၣ် နအၢ လဲၤမၤဘီ ဘီဘီနၤ, တဘျီန့ၣ် မိၤဆိဖးဒိၣ်တံဖးဃဲၤဒီးကွၢ်ဒီး ဘီၣ်သိၣ်တဒုဖဲလဲၣ်နၤ ကဆါလီၤခိၣ်သးဃံတၢတၢဒီး တၢ်ပိာ်မုၣ်ပှၢ်ယမါတဘိ ယယါလီၤခိၣ်သးဃံတသံန့ၣ်, အကွၢ်လၢ သ့ၣ်ခီၣ်ထံးဖဲန့ၣ်တဘူးတယံၤဒီး ဖဲန့ၣ်တကွဲးန့ၣ်ကွၢ် မ့ၢ်ကူၣ်ခံန့ၣ်ကပီၤမးဂီၤဂီၤနၤ, တဘျီန့ၣ် မိၤဆိဖးဒိၣ်တံဖးဃဲၤဒီး နတၢ်သ့ၣ်ညါလံနၤဧၢ, နီၣ်ဘၣ်လၢ ပှၤသူၣ်က့သးပှၢ်တၢ်ကတိၤနၤ, ဘၣ်ဃးလၢတၢ်အၢတၢ်သီတၢ်ဝံတၢ်နါ, နီၣ်အကလုာ်အကလုာ်အမျိုးအမျိုးန့ၣ်, ဒ်သိးလၢဘီၣ်သိၣ်ဝံဘီၣ်သိၣ်နါသ့ၣ်ဂ့ၤန့ၣ်, ခူကစၢ်ကီၢ်ကစၢ်မ့ၢ်လိာ်ကဲထီၣ်သးသ့, တၢ်အၢတၢ်သီတၢ်ဝံတၢ်နါလၢအကၠိကမီၤဆူၣ်မ့ၢ်လိာ်ကဲထီၣ်သးသ့, မ့ၢ်လီၤဒီးသ့ တံဖးဃဲၤန့ၣ် တမၤယံာ်မၤနီၢ်သးဘၣ်, ဖးပျဲၢ်ဂီၢ်လီၤဝဲကျိန့ၣ် တၢ်တၢ်ခဲန့ၣ် မ့ၢ်ကူၣ်ခံတကူဒီးတကူန့ၣ်, မိၤဆိဖးဒိၣ်တံဖးဃဲၤခွဲးလီၤတထံၣ်န့ၣ် ကျိပီဒီးကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးဖဲန့ၣ်တထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်, တထံၣ်ဃီန့ၣ်လၢသ့ၣ်ခီၣ်ထံးန့ၣ် တၢ်ကိးဖးဒီးဝဲပၢ, ဘီၣ်သိၣ်န့ၣ်ပကိးဖးဒီးဝဲထံၣ်န့ၣ်, ပှၤမိၤဆိဖးဒိၣ်တံဖးဃဲၤကွၢ်လီၤဝဲ နတၢ်ကိးဖးဝဲတထံၣ်ဒုး, တဒ်သိးလၢမုၢ်ကၢၢ်တထံၣ်န့ၣ်ဘၣ်. ဝ့ၢ်အတၢ်စံၣ်တၢ်တဲဝဲငွဲၣ်လီၤလၢဟီၣ်ခိၣ်ခိၣ်န့ၣ်, မိၤဆိဖးဒိၣ်တံဖးဃဲၤကွၢ်လီၤ, နဒွးကဘၣ်ဝဲယၢ်, တဘျီန့ၣ်ဖးပျဲၢ်တၢ်အံၤလီၤကဒါလိာ်ချံန့ၣ် ပှၤဝဲမၤဝဲလၢအဆူၣ်ကတၢၢ်တရၢနၤဧၢ. နတဘျီန့ၣ် တၢ်အံၤလီၤဝဲဝံၤန့ၣ် ဆိကမိၣ်ဝဲတၢ်ကသူဂဲၤဒံးဧါနၤ, မ့ၢ်သူဂဲၤကဖၢလီၤကဒီးဝဲတထံၣ်, တဘ့ၣ်အဖိန့ၣ်ကွၢ်ဘၣ်တၢ်အိၣ်ဆူၣ်ထီၣ်ကျီ နမိၤဆိဖးဒိၣ်တံဖးဃဲၤန့ၣ်ဒီး နဒွးဘၣ်. အတဘျီန့ၣ်တံဖးဃဲၤန့ၣ်တၢ်တဲဝဲနၤ, အဝဲလဲၤခီဖျိဘၣ်ဝဲတၢ်ပျံၤတၢ်ဖုး, အတၢ်အိၣ်မူကဲဒုး နတၢတၢကတၢၢ်တဘျီလီၤ. အတဘျီန့ၣ်ဖးပျဲၢ်ဒ့ၣ်လီၤကဒီးသံလံ, နကြီကြီဝါ အဝဲအီခးအံၤဒီးကဒီးဝဲအမဲာ်ဖဲန့ၣ်နီၤ, တဘ့ၣ်အဖိန့ၣ်, ပှၤတဘျီညါဒုးဖးပျဲၢ်တသ့ၣ်ညါတၢ်ပျံၤတၢ်ဖုးကဲဆီလၢၤဘၣ်နၤဧၢ, တၢ်တဲဝဲတၢ်လၢပှၤအီသံးမူၤတဂၤနမ့ၢ်လဲၤလၢတၢ်သွၣ်ခိၣ်, နမ့ၢ်တတဲန့ၣ်လၢတၢ်လီၢ်တကွဲးန့ၣ်တၢ်သွၣ်ခိၣ်ဘၣ်န့ၣ် အဝဲသုသ့ၣ်လွဲတပျံၤတၢ်ဘၣ်. အဃိန့ၣ် မိၤဆိဖးဒိၣ်တံဖးဃဲၤနၤကစၢ်န့ၣ်လီၤ. ပှၤတုၤလၢဖးပျဲၢ်မဲာ်ခံဒီးကဒၢဒၢ ကဒၢဒၢတဘျီန့ၣ် တပျံၤတၢ်နီတမံၤလၢၤဘၣ်နၤဧၢ, ဆဲးဒူသးဒူကိးနၤ, တဘျီန့ၣ် နဝဲအိၣ်ခိး, အိၣ်ခိးတၢ်ဖဲန့ၣ်တဘ့ၣ်အဖိလဲၣ်, လၢအယံၤန့ၣ် နတၢ်ဟဲစံၣ်တခါနၤဧၢ, ဟဲစံၣ်ကဒီးဖြီဖြါ, ဖြီဖြါ, ဖြီဖြါနၤ, ဟဲစံၣ်ဘူးထီၣ်ဘူးထီၣ်ဒုး ပှၤမိၤဆိဖးဒိၣ်တံဖးဃဲၤန့ၣ် ဖးပျဲၢ်ဂၢၢ်ဒီးထံဃီန့ၣ် နကၠီဒီးကျိတကျိၤ, မ့ၢ်မတၤဒုလဲၣ်, ယဟဲဃုအီၣ်ဃာ်တၢ်လၢခိပူၤပှၢ်ပူၤဒီး ယဘၣ်တီထဲန့ၣ်တၢ်အၢတၢ်သီ, မၤမၤ, တၢ်ခိၣ်ပၢ်တဒံး, တၢ်ပၢ်လၢ မိၤဆိဖးဒိၣ်တံဖးဃဲၤအဖိမုၣ်တဒါနၤဧၢ, လၢအဖိလၢအဆံးကတၢၢ်တဂၤန့ၣ်, အတၢ်ဟဲတုၤန့ၣ် အတၢ်ဟဲကွၢ်တၢ်လၢသ့ၣ်ခံန့ၣ်, အိပၢ်, အိပၢ်ဧၢ, အိပၢ်, မိၤဆိဖးဒိၣ်တံဖးဃဲၤကွၢ်လီၤ, လီၤတူၢ်သံ, ဟဲဘှံးဘှါတဂ့ၤ, ဟဲသုတရၢအံၤ, မိၤဆိဖးဒိၣ်တံဖးဃဲၤကွၢ်လီၤဝဲဒုး နဖိသၣ်လဲၣ်, တၢ်ကစၢ်ဒုးတၢ်ဆိကမိၣ်တထီကဒီးလၢၤက့ၤဘၣ်, မၤသးမူထီၣ်ဖဲရ့ဖဲရ့န့ၣ်, အဖးပျဲၢ်ဝံဘၣ်ဆါဒီးဝဲကျိလၢကျဲဃံန့ၣ် ဟဲက့ၤလီၤမးတကူၣ်ကူၣ်တကူၣ်ကူၣ်တကူၣ်ကူၣ်တုၤလၢဟဲက့ၤလီၤတုၤဒံးဆိကမိၣ်ဝဲ အဝဲကလၢ်ဝဲအဖိမုၣ်မဲာ်အသိး လၢန့ၣ်ခီတၢ်ဟဲလံာ်ဟဲလီၤဖးပျဲၢ်တသ့ၣ်ညါဝဲလၢၤဒီး, နတဘျီန့ၣ် မိၤဆိဖးဒိၣ်ဟဲက့ၤဃီၤတၢ်န့ၣ်, ဟဲ ဒီးမ့ၢ်လၢမုၢ်ခံမုၢ်နၤဒီးမ့ၢ်တၢ်အံၤ, မံတသ့ဂဲၤတသ့, ဖးပျဲၢ်ကွၢ်လီၤခံဒုးဝဲ, အဝဲထါအံၤထုးပသံဝဲလၢဘီၣ်သိၣ်မိၢ်ကနီတဒုန့ၣ်, အဘီၣ်သိၣ်မိၢ်ကနီန့ၣ် အတၢ်ကွၢ်ညါမးမဲာ်န့ၣ်ဘူးတံၢ်လံလဲၣ်, တ တဘံၣ်အဖိလဲၣ်, သးနၢပှၢ်န့ၣ် သီၣ်မးကွၢ် မိၤဆိဖးဒိၣ်တံၤဖးဃ့အဖျါဖဲလီၢ်ခံဖဲန့ၣ် ခံကုာ်သၢကုာ်, သးနၢပှၢ်လီၤလဲၣ်, ဖါပျဲၢ်ကွၢ်လီၤဆ့ကၤညၣ်သံကွၢ်, တဘျီန့ၣ် ဖါပျဲၢ်မူသံးဖဲရ့ဖဲရ့နာ်က့ အဝဲမ့ၢ်တပှၢ်တၢ်လၢကၠီနၤ, ကွၢ်လီၤသးနၢပှၢ်ဒုး နတဘၣ်တၢ်နီတမံၤက့ဘၣ်နၤ, ပှၤတဘျီန့ၣ် ဖါပျဲၢ်တမၤစံၣ်မၤနီၢ်သးဘၣ်, တဝံၣ်ထီၣ်ကျိလၢအစုဒ့လိၤန့ၣ် ဂီၢ်ဃီၤကျိန့ၣ်, ကွၢ်ဝဲဘီၣ်သိၣ်မူကနီတဒုအတၢ်လီၤမး, အဝဲကွၢ်တၢ်ခိၣ်တၢ်ဃၢၤဖဲတၢ်မဲာ်ညါန့ၣ် အဝဲထံၣ်ဖဲန့ၣ် ဘီၣ်သိၣ်မိၢ်ပှၢ်တဒုန့ၣ်, နတၢ်အိၣ်ဘီကဲကလး မိၤဆိဖးဒိၣ်တံၤဖးဃဲန့ၣ် ကကဲထီၣ်က့ၤဝဲသ့ၣ်ခံန့ၣ်, ထီၣ်ဝဲတသ့လၢၤဘၣ်, နဒ်သိးလၢအစုကတၢ်အခီၣ်ကတၢ်တကၠိၢ်က့ၤ, တဘံၣ်အဖိလဲၣ်, လၢတၢ်တပာ်သူၣ်ပာ်သးတီၢ်ပူၤန့ၣ်, မ့မ့ၢ်ဘီၣ်သိၣ်လၢအသံလၢအကဲဝဲအမါလၢအတၢ်ဟဲလိာ်သးလၢအမါတဒုန့ၣ် အတၢ်ဂၢၢ်ထီၣ်လံနၤဧၢ, အိ အတၢ်ဂၢၢ်ထီၣ်န့ၣ်, ဒ်သိးလၢအဝဲခးဝဲဒၣ်န့ၣ် တၢ်ဘၣ်ဒီးအတၢ်ကသံဝဲလၢအဒွဲပူၤကန့ၣ်မ့ၢ်နီၤ, အတၢ်ဂၢၢ်ထီၣ်န့ၣ်, အိ မိၤဆိဖးဒိၣ်တံၤဖးဃဲကွၢ်ဒီး, ဒီးစံးမ့ၢ်သးတၢ်တဒုအံၤသံလံဒီးဂၢၢ်ထီၣ်ယါလီၤ, တဲပီကတၢၢ်လဲၣ်, လၢအနၢ်တကးထံၣ်န့ၣ် တၢ်သီၣ်ညါမးဖီ မိၤဆိဖးဒိၣ်တံၤဖးဃဲဖျါတဆံခိၣ်မးဖဲန့ၣ် ခံကုာ်သၢကုာ်, ရံးလီၤဖဲန့ၣ်ဘီ, အကွၢ်, ဘီၣ်သိၣ်တဒုဖဲလဲၣ်, ပှၤတၢ်သံဒီးဘီၣ်သိၣ်တဒုအံၤ, ဒီးစံးမ့ၢ်သးမုၣ်ကဘီၣ်သိၣ်တဒုအဂၢၢ်ထီၣ်ဒီး ပှၤတဘျီန့ၣ်, မိၤဆိဖးဒိၣ်တံၤဖးဃဲဒုး နပျံၤထီၣ်တၢ်ကဒၢကဒၢကဒၢဒၢကွၢ်ဒီးအအၢအိၣ်လၢသ့ၣ်ခီၣ်ထံးကလဲၣ်, မိၤဆိအံၤတဘၣ်စံၣ်လီၤသ့ၣ်ခီၣ်ထံးဘၣ်ဒီးမုၢ်နၤခီ, ဖါပျဲၢ်က့ၤထီၣ်ဂုာ်လီၤဝဲန့ၣ်, တဘျီဖိန့ၣ်, ပှၤ, တၢ်ဟဲယူၤတထါယူၤတီဖိလီၤထံးန့ၣ်, မိၤဆိဖးဒိၣ်တံၤဖးဃဲန့ၣ် လီၤအီကရၢ်ကဒီးလၢသ့ၣ်ခီၣ်ထံးန့ၣ်ဘၣ် နမ့ၢ်မတၤဒုးဟဲယူၤအီၤ မတၤဒုးဟဲယူၤအီၤတသ့ၣ်ညါက့ၤဘၣ်, အဝဲတထံၣ်ဝဲမိၢ်လံမိၢ်ပှၢ်ဘၣ်, အတဘျီန့ၣ်, မိၤဆိဖးဒိၣ်တံၤဖးဃဲန့ၣ် ကကဲထီၣ်လၢသ့ၣ်ခံန့ၣ် တၢ်ယီၤလီၤန့ၣ်, ဒီးမ့မ့ၢ်လၢဘီၣ်သိၣ်မိၢ်ပှၢ်တဒုန့ၣ် အဝဲကွၢ်လီၤဝဲဒီးအတၢ်သံဖဲန့ၣ် ဒီးလၢအမိၢ်ကနီတဒုန့ၣ်, မ့ၢ်အတၢ်လဲၤဖဲလဲၣ်န့ၣ်, တထံၣ်ဝဲ တထံၣ်ဝဲဘၣ်န့ၣ် အဝဲကွၢ်တၢ်ခိၣ်တၢ်ဃၢၤ, မ့ၢ်မတၤဒုးယူၤလီၤယၤလဲၣ်, ဖါပျဲၢ်က့ၤထီၣ်က့ၤထီၣ်လၢက့ၤထီၣ်ကဖီၣ်ဒီးသ့ၣ်ဒ့ကျါန့ၣ် တၢ်ယီၤလီၤကဒီးဖဲန့ၣ်, ဘၣ်ဒီးတၢ်တဲဝဲတၢ်န့ၣ်, နီၢ်ပှၢ်တဘ့ၣ်ပူၤဒုး, တၢ်အိၣ်ကဆိးလီၤ, ကအိၣ်ဒီးဘီၣ်သိၣ်ဝံဘီၣ်သိၣ်နါ, ကအိၣ်ဒီးတၢ်မံသူတၢ်မံဃၣ်တဲပြဲၢ်တၢ်ဝံတၢ်နါယၤသၢ အတၢ်ယီၤလီၤဝဲတံၤဖးဃဲဖဲန့ၣ်, တံၤဖးဃဲထဲကူလီၤလူၢ်ပှၢ်ဖါပျဲၢ်ဖိအံၤဒီး ဟ့ မ့ၢ်မတၤဒုးယူၤလီၤယၤလဲၣ်, နပှၤ, အဝဲကွၢ်တၢ်ခိၣ်တၢ်ဃၢၤ ကွၢ်ကွၢ်အထံၣ်တၢ်နီတမံၤဘၣ်, ပှၤ, တဘျီဖိန့ၣ်, မိၤဆိဖးဒိၣ်တံၤဖးဃဲ တက့ၤထီၣ်လၢသ့ၣ်ခံလၢၤဘၣ် နဝဲအိၣ်ဖဲန့ၣ်သ့ၣ်ခီၣ်ထံးနၤ တၢ်မ့ၢ်သးဖဲန့ၣ်သ့ၣ် နဝဲအိၣ်ဝဲတခိၣ်န့ၣ်ခါဒုး, နသ့ၣ်ဖးဒိၣ်တခိၣ်န့ၣ်ခါဒုး, အဝဲဆးလီၤကဒီးစံကွၢ်ဖဲန့ၣ်တကွၢ်ဒီး, အဝဲအိၣ်သ့ၣ်ခီၣ်ထံးအကွၢ်ပူၤန့ၣ်, အတဘျီန့ၣ်, ဖါပျဲၢ်ခီတၢ်ဖဲန့ၣ်တဘံၣ်အဖိန့ၣ်, နလၢတၢ်ကပၤထံးန့ၣ်တၢ်သီၣ်ပြဲၣ် မိၤဆိဖးဒိၣ်တံၤဖးဃဲကွၢ်တၢ်တၢ်တခွ့လဲၤဘီ, ခီခီတဘံၣ်အဖိဒီးတၢ်သီၣ်ပြဲၣ်, တၢ်တခွ့လဲၤဘီ, မိၤဆိဖးဒိၣ်တံၤဖးဃဲသ့ၣ်ညါဝဲနၤဧၢ, နဝဲဒုးဘီၣ်သိၣ်နၤ, ဘီၣ်သိၣ်ကဒီးမံ, ဘီၣ်သိၣ်ကဒီးမံမနုၤလဲၣ်န့ၣ်, ဘီၣ်သိၣ်ဝံဘီၣ်သိၣ်နါဟါ မ့ၢ်ဘီၣ်သိၣ်မုၢ်ဆ့ၣ်မုၢ်ဂီၤဟါသ့ၣ်ညါဘၣ်, ခီခီတဘံၣ်အဖိန့ၣ်တၢ်သီၣ်ပြဲၣ်, အလၢတၢ်သီၣ်ပြဲၣ်ကဒီးထံးန့ၣ် နအိၣ်တီတီခဲန့ၣ် အသ့ၣ်တခိၣ်န့ၣ်အလီၢ်ခံန့ၣ်, မ့ၢ်သးတမၤဝဲလၢစံကွၢ်ဧိၤဘၣ်နၤဧၢ, အဖါပျဲၢ်မၤတၢ်လီၢ်ခံဘၣ်န့ၣ်, တဘံၣ်အဖိန့ၣ်, မိၤဆိဖးဒိၣ်တံၤဖးဃဲကနၣ်ဝဲ, တၢ်ဟဲသီၣ်ဖဲသ့ၣ်တခိၣ်လီၢ်ခံပြဲၣ်န့ၣ်မနုၤလဲၣ်, မိၤဆိဖးဒိၣ်တံၤဖးဃဲန့ၣ်, ကၠီၤကျိလၢအစုဒိၣ်န့ၣ်လဲၤကဆီဝဲကိညိ, ကိညိတဘံၣ်အဖိလဲၣ်, လၢတၢ်ကပၤထံးဖဲန့ၣ်, နတၢ်ကလုၢ်သီၣ်လံနၤဧၢ မၤစၢၤယၤက့ၤ, မၤစၢၤယၤက့ၤ. မိၤဆိဖးဒိၣ်တံၤဖးဃဲနၢ်ဟူဝဲလၢပှၤကညီဟီၣ်သီၣ်တဂၤနၤဧၢ ပိာ်မုၣ်နၤဧၢ, မနုၤလဲၣ်န့ၣ်, အဖါပျဲၢ်ဒုးနၢ်ဒုးတနၢ်ဘၣ်နၤ ဘၣ်ဆၣ်သနာ်က့ပှၤတဂၤန့ၣ် အသးဒူလၢတကွၢ်ကျိၤကွၢ်ကျဲဘၣ် အယဲမ့မ့ၢ်ယၤယတၢ်ဒုး မ့ၢ်တတၢၢ်ဘၣ်ဒုး ယထီၣ်တဖိဒီးလၢသ့ၣ်ခံနကွၢ်ဘူးဝဲလဲၣ်, အဝဲတၢ်က့ၤထီၣ်လၢသ့ၣ်ခံလၢၤက့ၤဘၣ် နတဘျီန့ၣ်, ခီဖျိလဲၤကစီၤဒီးဝဲကိညူကိညူ အုၣ်တုၤလၢအဝဲထံၣ်ကွၢ် ဆဲးလၢ တၢ်ပိာ်မုၣ်တဂၤ, တၢ်ပိာ်မုၣ်တဂၤန့ၣ် အတၢ်တသီကဒီးဆ့ကူဆ့ကၤမး, အတၢ်ဆိလီၤဝဲအခိၣ်သးဃံန့ၣ် အတၢ်ဘၢဝဲဒၣ်မဲာ်န့ၣ် အတၢ်ဟီၣ်ညါဧၢ, ပှၤမိၤဆိဖးဒိၣ်တံၤဖးဃဲၤလဲၤကွၢ်ဒီးယၤခီယၤခီ, သ့ၣ်ညါဝဲလံ, တၢ်ပိာ်မုၣ်တဘိအံၤတမ့ၢ်ပှၤကူပှၤကညီဘၣ်န့ၣ်, တဘျီန့ၣ် မိၤဆိဖးဒိၣ်တံၤဖးဃဲၤဘၣ်ပာ်ဒိတၢ်သးန့ၣ်, ဖးပျဲၢ်ကသါညါ ဖိဒိၣ်မုၣ်ဧၢ, ဒ်အံၤန့ၣ် နလီၢ်အိၣ်နကျဲအိၣ်, အိၣ်လၢနလီၢ်နကျဲ, ယတအဲၣ်ဒိးမၤအၢမၤသီမၤသံမၤပှၢ်နီၤဘၣ်. နလီၢ်နကျဲအိၣ်န့ၣ် အိၣ်လၢနလီၢ်နကျဲနၢ်ဟူဧါ, နမ့ၢ်တအိၣ်လၢနလီၢ်နကျဲဘၣ်ဒီး ယကပိာ်ရံနၤဖဲလီၤ. ဘၣ်စၢၤယၤက့ မိၤဆိဖးဒိၣ်တံၤဖးဃဲၤန့ၣ်ကနၣ်ဝဲ, နဘၣ်ဒီးပှၤတဘ့ၣ်အပူၤဒီး, နဃုတၢ်ဂ့ၤတၢ်ဝါထဲလဲၣ်ထဲလဲၣ် နဃုန့ၣ်နဃုတဘၣ်ဘၣ်, အိၣ်ထဲန့ၣ် တၢ်အၢတၢ်သီတၢ်ဝံတၢ်နါတၢ်ယူၢ်တၢ်ပျဲၤလီၤ, ယမ့ၢ်သ့ၣ်ညါလၢအခီၣ်ထံးဒီးဆွံ, ပှၤဂၤဘ့ၣ်ပူၤယဟဲနီတဘျီဘၣ်လဲၣ်. တမံၤဂ့ၤတမံၤဂ့ၤဒီး တလိၣ်ဘၣ်, နဖးပျဲၢ်ပလၢၢ်လီၤက့ၤအထၢၣ်ယၤခီယၤခီကွၢ်လီၤဝဲအတၢ်ဘိၣ်, အဝဲအလိၣ်ချံန့ၣ် အတၢ်အိၣ်တ့ၢ်ခံဖျၢၣ်န့ၣ်လၢအဆူၣ်တရၢန့ၣ်, အဝဲခးဝဲဒၣ်အိၣ်တထံၣ်ခံထံၣ်လံအဃိန့ၣ် အတၢ်အိၣ်တ့ၢ်က့ၤခံဖျၢၣ်လီၤ. တဘျီန့ၣ် မိၤဆိဖးဒိၣ်တံၤဖးဃဲၤန့ၣ်, နတမံၤဂ့ၤတမံၤဂ့ၤဒီး ဘၣ်ခးလီၤနၤ, တခးဘၣ်ဒီးတညီမး, ဖးပျဲၢ်ဂီၢ်ကျိန့ၣ်, လၢဖးပျဲၢ်ဂီၢ်ကျိန့ၣ်, တၢ်ပိာ်မုၣ်တၢ်ဘိန့ၣ်လၢန့ၣ် တၢ်ကွၢ်ထီၣ်ဝဲမိၤဆိဖးဒိၣ်တံၤဖးဃဲၤအမဲာ်န့ၣ်န့ၣ် လဲၤညါမးဂီၤန့ၣ်, အလီၢ်ထီၣ်သးလၢဘီၣ်သိၣ်လၢကတခွ့ဒီး လၢန့ၣ်ခီတၢ်ပှၤကဲမိၤဆိဖးဒိၣ်နီၤ, ပှၤစုချ့ နတၢ်မိၢ်ပှၢ်ကိးဖိဖျိးကလီၤ, မိၤဆိဖးဒိၣ်တံၤဖးဃဲၤလၢဂီၢ်ဂီၢ်တထံၣ်န့ၣ်, ကတခွ့ချုးနီတဘျီဝဲလဲၣ်, တံၤဖးဃဲၤဖးလီၤတထံၣ်န့ၣ် ကလီၤပာ်ထီၣ်ဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကလီၤပာ်ထီၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ်, လၢန့ၣ်တၢ်ပာ်ကီဖးဝဲထံၣ်န့ၣ် ဘီၣ်သိၣ်မိၢ်ကနီတဒုန့ၣ်, ပှၤဖျီထီၣ်ခိၣ်မးဖဲန့ၣ် ပှၤဖုၣ်ပှဲၤပှၤကီဖးငွဲၣ်လူၤမးဖဲန့ၣ်တထံၣ်ဒီးခံထံၣ်လဲၣ်, နအိၣ်ညါမၤဆိၣ်ထီၣ်ကျီ, သံဝဲဖဲန့ၣ်မဲာ်ဘံၣ်ခီညိၣ်န့ၣ်, တဘျီန့ၣ်မိၤဆိဖးဒိၣ်, အဝဲတံၤဖးဃဲၤန့ၣ်, တၢ်အံၤလီၤက့ၤဝဲလိာ်ချံလၢအတၢ်ဆူၣ်ဆူၣ်ဃီန့ၣ် ပှၤဝဲတ့လီၤကဒီးဝဲတဖျၢၣ်လီၤဒ်အိၣ်တ့ၢ်တဖျၢၣ်လီၤနၤလိာ်ချံန့ၣ်, မိၤဆိဖးဒိၣ်တံၤဖးဃဲၤကဒူးကဒ့ၣ်ထီၣ်လံ ယမ့ၢ်သ့ၣ်ညါလၢအခီၣ်ထံးဒုး နကဟဲကၠီကွၢ်ခံစှၤသၢစှၤ, ပုၢ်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 , ယဆိကမိၣ်သး, ဒီးပှၤတဘ့ၣ်မနုၤမနုၤလဲၣ်န့ၣ်, တဘျီန့ၣ်, မိၤဆိဖးဒိၣ်တံၤဖးဃဲၤန့ၣ် တၢ်အံၤလီၤဝဲလိာ်ချံ တၢ်အံၤလီၤဝဲဘျါအ့ၣ်ဝံၤန့ၣ်, နဝံဘၣ်ဆဲးဒီးဝဲကျိလၢချၢဃံဖ့ၣ်ထီၣ်ဝဲပျံၤမုၢ်ဒီး, ဆိကမိၣ်ကက့ၤထီၣ်ဒီး, တၢ်သီၣ်ညါမးဖီတထံၣ်န့ၣ်, တံၤဖးဃဲၤဖျီမးဖဲန့ၣ်ခံကဒါသၢကဒါ, အမိၤဆိဖးဒိၣ်တံၤဖးဃဲၤန့ၣ် အဝဲတထံၣ်တၢ်နီတမံၤဘၣ်နၤဧၢ, နတဘျီန့ၣ်, အဖးပျဲၢ်န့ၣ် တၢ်လီၤတိၢ်လီၤဆီဘၣ်ဒီးဖဲလဲၣ်သ့ၣ်တၢ်ခိၣ်ဒီး ယကက့ၤထီၣ်ဒီး, တၢ်ယူၤလီၤယၤ, ယကက့ၤထီၣ်ဒီးတၢ်မၤယၤလဲၣ်, က့ၤထီၣ်တန့ၢ်လၢၤကလီၤ, တဘံၣ်အဖိန့ၣ် မိၤဆိဖးဒိၣ်တံၤဖးဃဲၤန့ၣ် အဝဲနီၣ်ဘၣ်ဝဲလၢ, တၢ်အူအိၣ်တဖျၢၣ်နၤဧၢ, လၢအသရၣ်မၤလိန့ၣ်, အသရၣ်ခီဒုး ပှၤတတဲဝဲအဂ့ၢ်အကျိၤကံဘၣ်, န့ၢ်ဝဲလၢမတၤအိၣ်မတၤအိၣ်သ့ၣ်ညါဘၣ်တဲဝဲလၢအသရၣ်အိၣ်န့ၣ်, နဝဲနီၣ်ဘၣ်လၢ အသရူးအသရၣ်န့ၣ် အတၢ်မၤလိအတၢ်အူတဖျၢၣ်န့ၣ်, ဘၣ်ဃးလၢမုၢ်ခံမုၢ်နၤနဟါလၢ မုၢ်ခံမုၢ်နၤ, ဒ်သိးတၢ်မ့ၢ်ဂဲၤတၢ်မ့ၢ်ဆီၣ်နၤ, မ့ၢ်ဘၣ်သးထံၣ်အမိၢ်လံၤမိၢ်ပှၢ်န့ၣ် နထံၣ်သ့တဲဝဲဒၣ် ဘၣ်ဆၣ်နာ်က့န့ၣ် နမ့ၢ်ထံၣ်ဒီးနတဘၣ်ပျံၤဘၣ်ဖုးဘၣ်, နဘၣ်ပာ်နသးမ့ၢ်ဒူ, တဘျီန့ၣ် နတံၤဖးဃဲၤန့ၣ် ဘၣ်သးထံၣ်ဝဲအမိၢ်ပှၢ်နၤ, ကဒူးကဒ့ၣ်ဒီးတၢ်တဂၤန့ၣ်, မၤမၤမၤ, မၤထံ, တဘျီန့ၣ် ဖးပျဲၢ်န့ၣ် အရူးဒီးဝဲတၢ်အူတၢ်ပီ, ထူးပဲာ်လီၤဖဲန့ၣ်, အစုမုၢ်ခိၣ်ထါန့ၣ် ထွံၣ်ထွံၣ်ထွံၣ်, တဘိန့ၣ်သၢထံၣ် တဘိန့ၣ်သၢထံၣ်န့ၣ်, နဝံၤန့ၣ်, ဖးပျဲၢ်ဒံးဒူလီၤမဲာ်သး တပာ်သၢထံၣ် တပာ်သၢထံၣ် ကၠီဒီးမဲာ်န့ၣ်, လၢဖးပျဲၢ်ကၠီဒီးမဲာ်န့ၣ်န့ၣ်, လီၤဃံၤအီထီၣ်ခိၣ်မးဖးအူနၤ, အိ ကွၢ်ဝဲဖဲန့ၣ်တၢ်ခိၣ်တၢ်ဃၢၤသ့ၣ်ဖးဒိၣ်တခိၣ်န့ၣ်အခိၣ်အဃၢၤန့ၣ်, အိ အိၣ်ညါမးဒီးတၢ်ဝံတၢ်နါရၢန့ၣ်တဲတသ့လၢၤဘၣ်, နခိၣ်သးဃံန့ၣ်လီၤမၢ်အိၣ်တနီၤက့နၤ, အတၢ်အိၣ်ညါမးဒီးပ့ၢ်တၢ်န့ၣ် အိၣ်မးတဒုခံဒုနၤ ပှၤပ့ၢ်တၢ်တရၢန့ၣ်နၤ, တၢ်တဲဝဲ, အသုသ့ၣ်န့ၣ် ပှၤတထံၣ်အီၤဘၣ်နၤဧၢ, ပှၤမ့ၢ်ကွၢ်လၢတၢ်အူတၢ်ပီမး ပှၤထံၣ်အီၤလီၤ. ဘၣ်မနုၤဃိလဲၣ် တၢ်တဲဝဲပ့ၤတၢ်တရၢနၤကၠိကမီၤဆူၣ်တၢ်ဝံတၢ်နါလၢဆူၣ်တကလုာ်မးနီၤ. အဃိန့ၣ် အသုသ့ၣ်န့ၣ် မၤလီၤမၢ်သးသ့ တဲဝဲဒၣ်. မိၤဆိဖးဒိၣ်တံၤဖးဃဲကွၢ်ဒီး နထံၣ်ညါဒုးပှၤဘၣ်တၢ်အၢၣ်လီၤအသုနၤ ကွၢ်ဒီးယၤခီယၤခီ, ဖးပျဲၢ်ခးချ့ဒီးသးလၢဘၣ်ဘၣ်န့ၣ် တၢ်အၢၣ်လံနၤဧၢ. စံၣ်ဃုာ်လီၤသးသမူန့ၣ် စံၣ်ညါထူၣ် ထူၣ် ထူၣ် ထူၣ်န့ၣ် ပှ့ၤပာ်ပျဲၢ်အကါအံၤထံထံန့ၣ် မ့ၢ်ခိၣ်ဘၣ်ထံနၢ်ဘၣ်ထံသ့ၣ်ညါလၢၤဘၣ်. နတဘံၣ်အဖိန့ၣ် လၢတၢ်လီၢ်ခံန့ၣ် တၢ်သီၣ်ညါမး ဝဲတၢ်ဟဲလီၤဂီၤထံၣ်န့ၣ် မ့ၢ်ဖးပျဲၢ်စံၣ်ဝဲလၢလၢလဲၣ်သ့ၣ်ညါလၢၤဘၣ်နၤဧၢ. နတပျ့ၤဒီးတပျ့ၤ, တပျ့ၤဒီးတပျ့ၤနီၤ, တပျ့ၤတပျ့ၤစံၣ်ထုးပသံဝဲတၢ်န့ၣ် အတၢ်ဟဲလူၤအီၤန့ၣ် ပှၤတချုးက့ၤဘၣ်, ပှၤဖးပျဲၢ်န့ၣ်စံၣ်ချ့ကဒီးဆ့ နဒီးတၢ်တဲကဒီးဝဲလၢစံၣ်တပှၢ်တၢၢ်န့ၣ် အိၣ်အကျိဖျိအထၢၣ်အမီၢ်လီၤမၢ်လၢကၠီ, အိၣ်သ့ကစၢ်တဂၤလီၤ. ဖးပျဲၢ်စံၣ်ဖဲမ့ၢ်န့ၣ် တၢ်မုၢ်ဝါဆှးန့ၣ် တုၤလၢမုၢ်ဝါတဘျီန့ၣ် မ့ၢ်စံၣ်က့ၤဖဲလဲၣ်ဖဲလဲၣ်ကစၢ်တသ့ၣ်ညါတၢ်လၢၤဘၣ်. နတဘျီန့ၣ် ကွၢ်လီၤဝဲလၢအလီၢ်ခံန့ၣ်, တုၤလၢမုၢ်ဝါဒီးတုၤလီၤဒုးကွၢ်လၢအလီၢ်ခံတထံၣ်လၢတၢ်နီတမံၤလၢၤ, တၢ်တဟဲလူၤဟဲဃုအီၤလၢၤက့ၤဘၣ်. တဘျီန့ၣ် အဝဲလဲၤကဒီးဝဲဆူညါတစဲးဖိန့ၣ်, အကွၢ်ဝဲတၢ်လီၢ်တၢ်ကျဲဒုးဟဲဘၣ်နီတဘျီဘၣ်နၤ, မ့ၢ်လဲၤလီၤလၢပှၢ်ယီၢ်ပူၤဟီ, လဲၤယီၢ်ထီၣ်ဧါ မ့ၢ်တယာ်ဝဲတပာ်လၢၤ တဘ့ၣ်အဖိဒီး လၢတၢ်မဲာ်ညါန့ၣ် အဝဲနၢ်ဟူဝဲလၢ ပှၤဖိသၣ်လိာ်ခိၣ်လိာ်ကွဲသီၣ်နၤဧၢ, ပှၤဖိသၣ်လိာ်ခိၣ်လိာ်ကွဲသီၣ်ညါ ပှၤဖိသၣ်နံၤညါမး ဟၢဟါ ဟၢဟါ ဟၢဟါနီၤ, မိၤဆိဖးဒိၣ်တံၤဖးဃဲလွဲန့ၣ်နၤဧၢ, နလွဲဘူးထီၣ် ဘူးထီၣ်ဘူးထီၣ်, ဖးပျဲၢ်လဲၤထွံၣ်လၢပှၤဖိသၣ်တရၢနၤ, ဖိသၣ်န့ၣ်တၢ်အိၣ်မးလွံၢ်ဂၤယဲၢ်ဂၤန့ၣ် နတၢ်ခးဒီးမီၢ်ကဲ တဘျီန့ၣ် မိၤဆိဖးဒိၣ်တံၤဖးဃဲလွဲလွဲ, ဖိသၣ်, ဖိဒိၣ်, ဖိသၣ်တရၢန့ၣ်ထံၣ်ဒံးဝဲပှၤဖိသၣ်ပျံၤအီၤ ပှၤဖိသၣ်က့ၤစံၣ်လီၤကၠီနၤ, တဘျီန့ၣ် တံၤဖးဃဲလဲၤလဲၤကိးပာ်အၢၣ်ဒီးလၢပှၤတဝီဖိတဖျၢၣ်နီၤ, တဝီဖိတဖျၢၣ်န့ၣ်ဒုးဟံၣ်ခိၣ်ကိးအဖျၢၣ် 10 ဘျဲၣ်က့ၤလီၤ, 15 ဖျၢၣ်က့ၤလီၤ. တဘျီန့ၣ် အမိၤဆိဖးဒိၣ်တံၤဖးဃဲန့ၣ် တၢ်လဲၤတုၤန့ၣ် တၢ်တဲဝဲပှၤသ့ၣ်ညါသ့ၣ်ခီလိာ်သးနီတဂၤထံၣ်ဘၣ်ဝဲနီတဘျီဘၣ်နၤ, ပှၤတၢ်ပာ်အၢၣ်ဒီးလၢတဝီသးပှၢ်ဖဲန့ၣ်တဂၤန့ၣ် နတၢ်တဲအီၤတဘျီဒိၣ်ဖု ထံၣ်ဘူးထံၣ်ဘဲနၤနီတဘျီဒီး နဟဲတၢ်အုၣ်လၢပဒူပတဝီ အ့ၣ်ဒီးနကဲမတၤတဂၤလီၤ, နဟးလၢခူပူၤပှၢ်ပူၤဆးကျါတၢ်တဂၤလၢ်, ဝဲပအိၣ်ဒူအိၣ်တဝီတၢ်ဘူးလိာ်သးဒီးပှၤဒူပှၤတဝီလၢအဂၤဒီး တၢ်တဲအီၤဒိၣ်ဖု မိၤဆိဟးဖျိး မိၤဆိဟးဖျိး ပှၤတိစၢၤမၤစၢၤကွၢ်လိာ်သးတထံၣ် နမိၤဆိဟးဖျိး တဘျီန့ၣ် မိၤဆိဖးဒိၣ်တံၤဖးဃဲန့ၣ် အပှၤတူၢ်လိာ်ခီၣ်ဆၢန့ၣ် အဝဲလဲၤဝဲတၢ်အုၣ်လၢတဝီသးပှၢ်ဒီးန့ၣ် ပှၤဒီးလီၤဘှးအီၤလၢမ့ၢ်န့ၣ် တၢ်စံၣ်ထုးပသံဝဲဒီဒီနၤနီၤမး အဝဲအီၣ်မ့ၤအီထံန့ၣ် ကွၢ်ဝဲဒီးပှၤတဝီတဖျၢၣ်ဒီးတၢ်လီၤတိၢ်လီၤဆီကဒီးက့ၤ ပှၤကူပှၤကညီပှၤဖိဒံဖိသၣ်သူၣ်က့သးပှၢ်ဒုးအိၣ်နၤ, ဘၣ်ဆၣ်သနာ်က့န့ၣ်န့ၣ် ဒ်သိးလၢ ဆၣ်ဖိကီၢ်ဖိသ့ၣ်တအိၣ်ဘၣ်, ဒ်သိးလၢပှၤကူပှၤကညီအဒူအတဝီဒုးကဘၣ်အိၣ်ဒီးထိၣ်ဖိဆီဖိထွံၣ်ဖိထီဖိက့ၤနၤ, နတၢ်တအိၣ်ဘၣ်န့ၣ် ပှၤတဘုၣ်ဆၣ်ဖိကီၢ်ဖိဘၣ်နၤဧၢ, တဘျီန့ၣ်မိၤဆိဖးဒိၣ်တံၤဖးဃဲန့ၣ် ကၢ်ဒၢးဘျီတၢ်တၢ်ဒိၣ်ဖု သုအိၣ်ဒူသုအိၣ်သဝီတဖျၢၣ်အံၤတဖျၢၣ် သုတဘုၣ်ဆၣ်ဖိကီၢ်ဖိဧါ, တဝီသးပှၢ်ဖျါဆံးမဲာ်ကျဲကျဲအါ တၢ်တၢ်ဒိၣ်ဖု, ဝဲပအိၣ်တဝီအံၤ ပတဘုၣ်ဆၣ်ဖိကီၢ်ဖိဘၣ်နၤဒီး ပတတၢ်အိၣ်လိာ်သးဒီးဆၣ်ဖိကီၢ်ဖိနီတဘျီဧါ, အဃိန့ၣ်ဒုး နမ့ၢ်တိလၢဘၣ်သးဘုၣ်က့ၤနၤ ဒ်သိးလၢထိၣ်ဖိဆီဖိ အဝဲထွံၣ်ဖိထီဖိဘၣ်သးဘုၣ်က့ၤ, ဘၣ်ဆၣ်သနာ်က့ဒီး နပအိၣ်တဝီဒုးပှၤဟဲတတုၤက့ၤတတုၤနီတဘျီဘၣ်, တၢ်တၢ်ဒိၣ်ဖုပအိၣ်ဒၣ်လၢတၢ်က့ၢ်ကီၢ်ပူၤဆးကျါဒၣ်လီၤ. ပတဝီန့ၣ်ဟီဒုးအကဲဝဲလၢအကဒၢကန့ၣ် ပှၤဟဲတထံၣ်ဝဲကကြီဘၣ်. တဘျီန့ၣ် မိၤဆိဖးဒိၣ်တံၤဖးဃဲန့ၣ် တဲဒၣ်ဖဲန့ၣ်ယၤခီ, ယၤခီဒီးပှၤတၢ်ဧၢ, တမံၤဂ့ၤတမံၤဂ့ၤဒီး နအိၣ်ဘှံးအိၣ်သါလၢပဒူပတဝီနမံတ့ၢ်နီတနၤသၢ လၢခဲဂီၤမးဒီး ပကလဲၤဆှၢက့ၤနၤ, ပကလဲၤနဲၣ်ပၠးက့ၤနၤကျဲ, နမ့ၢ်အိၣ်တဝီဖဲန့ၣ်ဖဲန့ၣ်. တဘျီန့ၣ် နကနၣ်ပှၤမိၤဆိဖးဒိၣ်တံၤဖးဃဲဃီဒီး အကျိတအိၣ်လၢဝၣ်တအိၣ်လၢနီၤ အထၢၣ်ပှၢ်ဖျိလၢကၠီဒီး တလဲၤဃုက့ၤလၢ ဒီးကွၢ်ဝဲပှၤတဝီတဖျၢၣ်အံၤဒီး တထံၣ်လၢဒၢးန့ၣ် ပှၤအိၣ်ဒီးကျိဒီးဝၣ်က့ၤဘၣ် တထံၣ်လၢအိၣ်ဒီးကျိဒီးဝၣ်ဘၣ်နၤဧၢ, ဘၣ်ဆၣ်သနာ်က့န့ၣ် တံၤဖးဃဲန့ၣ်အစံၣ်န့ၣ် အကပၤန့ၣ် မ့ၢ်ဘၣ်ဃးလၢဒီတၢ်အူတၢ်ပီန့ၣ် အိၣ်ဒံး, မ့မ့ၢ်လၢဒီလၢအဝဲတဘ့ၣ်န့ၣ်လီၤမၢ်လံ အတၢ်အိၣ်တ့ၢ်ကလီဒီတၢ်အူတၢ်ပီတဘ့ၣ်လီၤ. တၢ်ကိာ်ဘိလိၤဘၣ်ဃးလၢအတၢ်ဂ့ၤတၢ်ဝါဒီး အတၢ်အိၣ်ဒံးယ့ၣ်. တဘျီန့ၣ်တုၤလၢမုၢ်နၤခီ တၢ်အုၣ်လၢမုၢ်နၤခီထံၣ်န့ၣ် ပှၤမုၢ်ဘၣ်မံဘၣ်ဂဲၤန့ၣ် နီၤ ပှၤဒါလၢန့ၢ်အီၤအချီၣ်နီၤ ဒီးယၤထါဃ့ဖိဖဲန့ၣ်တဘ့ၣ်, ပှၤတဲအီၤဒိၣ်ဖုဧၢ, နီၤတၢ်ဘၣ်မံလံ, တဘျီန့ၣ်သုသ့ၣ်တီၢ်လီၤမံဝဲဒၣ် မ့မ့ၢ်လၢမိၤဆိဖးဒိၣ်တံၤဖးဃဲၤန့ၣ် ပှၤမၤန့ၢ်ကီးလီၢ်ဖဲန့ၣ်တကွဲး လၢဖးကွၢ်ကပၤန့ၣ်, အတဘျီန့ၣ် တုၤလၢမုၢ်နၤခီလီၤတၢ်တဲဝဲ ဝဲပှၤဒူဖိတဝီဖိတရၢန့ၣ် အူပံာ်မ့ၣ်အူလဲၣ်ကၠီနၤ, မိၤဆိဖးဒိၣ်တံၤဖးဃဲၤကွၢ်ဒီးဖဲလဲၣ်, ပှၤတဝီတဖျၢၣ်, တၢ်အုးလၢမုၢ်နၤခီလီၤဒုး ဝဲပှၤအူပံာ်မ့ၣ်အူလဲၣ်ကၠီ ပှၤတၢ်အိၣ်ညါမးဘှံးယုၢ်, ကလးတၢ်တသီၣ်တၢ်တသၢန့ၣ်, ပှၤမိၤဆိဖးဒိၣ်တံၤဖးဃဲၤဒုး ချၢဃံန့ၣ်လဲၤမးကလၢလၢကလၢလၢ ချံချံချံ ကလၢလၢကလၢလၢနၤဧၢ, ခီ, ခီတၢ်ဖဲန့ၣ်တဘံယၤဖိဒီး, လၢဒီးခါပူၤန့ၣ်တၢ်ကလုၢ်သီၣ်ဒီး, ဒိၣ်ဖု, မံလံဧါ, ဒိၣ်ဖု မိၤဆိဖးဒိၣ်တံၤဖးဃဲၤကနၣ်ဝဲအံၤဒီးသုသူၣ်က့ၤဒီးပှၤတဂၤကလုၢ်လီၤပျံၤတၢ်လံ, နတၢ်တဲဒိၣ်ဖု, ပှၤမံဒုးတမံဒံးဘၣ်နၤ ဘၣ်ဆၣ်သနာ်က့ဒုး ဘီကလီထီၣ်ကဒၢကဒၢလံနၤဧၢ, တဘျီန့ၣ်အဝဲခီ, မိၤဆိဖးဒိၣ်တံၤဖးဃဲၤန့ၣ် အဝဲတူၢ်ဘၣ်ဒ်သိးလၢ တၢ်ပျံၤတၢ်ဖုးအပိာ်ကဲန့ၣ် အဝဲပှၤဘံၣ်မဲာ်နာ်က့မံတန့ၢ်ဘၣ်နၤဧၢ, ဝဲစွဲလါဆိကမိၣ်တၢ်လဲၤဖးထီပၠီ, တဝီတဖျၢၣ်မ့ၢ်မနုၤလဲၣ်နၤ, တဘျီန့ၣ်အဝဲခီ ခီတၢ်ကတုၤလၢဖးဖီမုၢ်နၤ, ကတုၤလၢဖးဖီမုၢ်လီၤဒုး, တၢ်ကလုၢ်သီၣ်လီၤနၤဧၢ, ဝဲဒိၣ်ဖု, ဝဲဒိၣ်ဖု, မံလံဧါ, ပှၤတဘျီန့ၣ်ဒ်သိးလၢ မိၤဆိဖးဒိၣ်တံၤဖးဃဲၤဃီဒုး, နတၢ်တုၤလၢဖးဖီမုၢ်လီၤဒုး, ပှၤကစၢ်န့ၣ် ဘၣ်သးမံထီၣ်ကဒၢဒၢကဒၢဒၢလီၤဒ်န့ၣ် အဝဲတဲကဒါ ဘီကလီထီၣ်ကဒၢကဒၢလံဒိၣ်ဖု, မံလီၤမံလီၤ, တဘျီဖိန့ၣ်, မိၤဆိဖးဒိၣ်တံၤဖးဃဲၤန့ၣ် ကနၣ်ဝဲတၢ်တသီၣ်တသဲလၢၤဘၣ်, အတဘျီန့ၣ်, နတုၤလၢမုၢ်ဘူးကဝါထီၣ်တကပၤလီၤဒုး မိၤဆိဖးဒိၣ်တံၤဖးဃဲၤန့ၣ် အဝဲမံကမၣ်ဘၣ်သးန့ၣ်, မံကမၣ်ဘၣ်သးန့ၣ် မ့ၢ်ဆံးယံာ်ဆံးမီၢ်သ့ၣ်ညါဘၣ် နတဘျီဖိလဲၣ်, ဖးပျဲၢ်လီၤတပှၢ်ညါမး ကျီဖီ, တၢ်ကီဖးဒီးဝဲတဒုန့ၣ်ဘၣ်, မိၤဆိဖးဒိၣ်တံၤဖးဃဲၤ ပဖုးသံပျီၢ်ဃီဒုး ဝဲ, လီၤတဲာ်လၢဖံဒါခိၣ်ဒီး မ့ၢ်ပှၤဟဲကၠီၣ်ထီၣ်ဆံးယံာ်ဆံးမီၢ်လၢကစၢ်တသ့ၣ်ညါဝဲဒီး, အဝဲတံၤဖးဃဲၤကးတၢ်ဖးအုမၤဆၢဖုန့ၣ် နကွၢ်ထီၣ်ဝဲအုၣ်ဒီးမတၤဒုမံၤလဲၣ်, လၢကပီၤကျါန့ၣ်, မဲာ်သၣ်ချံခံဖျၢၣ် နဲမီကဲသးဒီးနီၢ်ဖးဒိၣ်ကံန့ၣ်, အတၢ်ကွၢ်လီၤန့ၣ်, အတၢ်ဘၣ်လၢတၢ်ဝံတၢ်နါဒူတဝီဒီး, မိၤဆိဖးဒိၣ်တံၤဖးဃဲၤထးအုၣ်ဒီးဒီန့ၣ်, နဆိကမိၣ်ဝဲလၢကစံၣ်လီၤ, လၢတခွ့လီၤလၢဟီၣ်ခိၣ်ခိၣ်န့ၣ်, ဒီးခီၣ်ထံးန့ၣ် အဂီၤကလၢ်ပာ်, အိၣ်ညါမးခံဖျၢၣ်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 န့ၣ်, ဝဲတၢ်ဝံတၢ်နါဒူအတဝီဒီးဘံၣ်ဆံးဆၢဃာ်ဖိဒံဖိသၣ်ကလါနၤ, တဘံၣ်န့ၣ်, အတၢ်ဟဲအိၣ်ဝဲလၢမိၤဆိဖးဒိၣ်တံၤဖးဃဲၤအအိၣ်န့ၣ် ဝဲတံၤဖးဃဲၤနာ်က့ဆဲးကံလီၤ, အနၢ်ဂ့ၤပှၤဂ့ၤဒုး နမ့ၢ်စံးလၢဘီၣ်သိၣ်ဒ်တချုးသံဘၣ်အံၤငါတၢ်သၢ, အဒီးဒီတၢ်အူတၢ်ပီန့ၣ် ဆဲးဒီးဆဲး, ဆဲးဒီးဆဲးနၤ မ့ၢ်ဖိဒံဖိသၣ်သ့ၣ်ညါဘၣ်နၤ ပှ့ၢ်ဂီၤဘ့လ့ဆဲးလၢကၠီနၤ, တံၤဖးဃဲၤန့ၣ် ဆဲးဒီးဆဲးဆဲး ပှၤတၢ်ဝံတၢ်နါတရၢန့ၣ်နီၤ အတၢ်ဟဲဖီၣ်မ့ၢ်ချုးဘၣ်ဆၣ်သနာ်က့န့ၣ်, အကိာ်ဘိတဘိန့ၣ် တၢ်ကဲၢ်ဝဲတန့ၢ်ဘၣ်နၤ နီၤလၢအတၢ်မ့ၢ်သးကဲၢ်လီၤကိာ်ဘိန့ၣ်, အဖျိတဆ့ခိၣ်န့ၣ် ပှၤစုကိၢ်အူကိၢ်ကဖးနၤ တၢ်ဝံတၢ်နါတရၢန့ၣ်, မ့မ့ၢ်ဒ်သိးပှၤကူပှၤကညီမုၢ်ဆ့ၣ်မုၢ်ဂီၤဒီး, နဘၣ်ဒီးတၢ်တဲဝဲ လွဲဖးယံာ်လံ, ခီဖျိလၢတၢ်ဂ့ၤတၢ်ဝါအိၣ်လၢကိာ်ဘိလိၤနၤ, အဝဲတဘျီန့ၣ် မိၤဆိဖးဒိၣ်တံၤဖးဃဲၤဆဲးဒုးပသံဝဲန့ၣ်, ဒီဒီတနၤမုၢ်ဝါန့ၣ် ဖးပျဲၢ်တၢ်ဘှံးသး ပျ့ၤလဲၣ်မးလီၤစဲၤတုၤလၢဟီၣ်ခိၣ်ခိၣ်န့ၣ်, တၢ်အုးလၢမုၢ်ဝါန့ၣ် ဝဲတၢ်ဝံတၢ်နါတရၢန့ၣ် နီၢ်တချုးမုၢ်ဝါဘၣ်န့ၣ် တၢ်ပြံပြါသးလီၤမးလၢကၠီ မ့မ့ၢ်လၢမုၢ်ဝါဒီးတုၤလီၤဒုး, နမိၤဆိဖးဒိၣ်တံၤဖးဃဲၤကွၢ်အၢ, ပှ့ၢ်တၢ်လီၢ်တၢ်ကျဲဝဲဖဲလဲၣ်, တၢ်မ့ၢ်လၢပှၤဟံၣ်ပှၤဃီပှၤဒူပှၤတဝီဧဲ, တၢ်ဃၣ်ကျါဆးကျါဒး ပှၤဂၤကတြၢၤပူၤဆးကျါဒးဒီး, ကွၢ်ဝဲလၢအမဲာ်ညါန့ၣ် ရံးလီၤမးတဒုတဒု ဝဲတၢ်ဝံတၢ်နါဖးသူနၤဧၢ နဆူၣ်တဘိတဘိဘၣ်တပျၢ်န့ၣ်, တဘျီန့ၣ်တံၤဖးဃဲၤန့ၣ်အၢ, တၢ်ဝၢ်ဖျီကဒီးဖဲန့ၣ်, ဖးပျဲၢ်န့ၣ်ဟးဝဲတနံၤနံၤ တသီသီတထံၣ်ကျိတထံၣ်ဝၣ်ထံၣ်ထၢၣ်ထံၣ်မီၢ်က့ၤက့ၤလၢလီၢ်ခံဒီးက့ၤကတဘၣ်လၢ, ဟးထီၣ်ကျဲဒီးဟးဝဲတဖျိလၢ, ဝဲနၤဝဲတပျဲတပျဲဖဲန့ၣ် နံၤအါသီအါပှၢ် ယံာ်ထီၣ်ယံာ်ထီၣ်န့ၣ် ဒ်သိးလၢလီၢ်ခံန့ၣ် အဖိအမါသ့ၣ် ပှၤဒူဖိတဝီဖိသ့ၣ် ပှၤကတၢၢ်လံနၤဧၢ တံၤဖးဃဲၤလီၤမး, တံၤဖးဃဲၤလီၤမး, လီၤမးလီၤပှၤဃုဂ့ၤနာ်က့ပှၤဃုတဘၣ်, တၢ်ကစၢ်ဒ်လဲၣ်ဝဲပှၢ်ဖဲလဲၣ်ဘ့ၣ်ဖဲလဲၣ်ဘ့ၣ် တတဲပျးန့ၢ်ပှၤကညီဒီး, အတၢ်တဲဝဲမိၤဆိဖးဒိၣ်တံၤဖးဃဲၤန့ၣ်, အဝဲန့ၣ်တၢ်ယံာ်ထီၣ်ယံာ်ထီၣ်လီၤဒုန့ၣ် ဖးပျဲၢ်လီၤဘှးလၢမ့ၤယလီၤနၤဧၢ. ပှၤ တုၤလၢလီၤဘှးလၢမ့ၤဘျီန့ၣ် ဖးပျဲၢ်ဟးဝဲတကဲလၢၤဘၣ်. နဝဲန့ၣ်ဟးဝဲတကဲလၢၤဒုန့ၣ် တ့ထီၣ်ဝဲဒဲဖိကၠီၤတဖျၢၣ်ဖဲန့ၣ် မံဝဲတဂၤဂီၢ်သ့န့ၣ်, ပှၤတဘျီန့ၣ် ဖးပျဲၢ်ဒိဝါလီၤသးဒု ကသံလၢသ့ၣ်ခံလီၤ. အဝဲတၢ်ကစၢ်ဟးဝဲတကဲလၢၤလီၤဒုနီၤ အဘၣ်ဟးက့ၤဝဲကယီကယီလီၤဒု တလိၤညါလၢၤဘၣ် အဝဲထီၣ်ဝဲလၢသ့ၣ်ခံန့ၣ် ပှၤဖးပျဲၢ်လီၤဘှးလၢမ့ၤလံ, လီၤဘှးလၢတၢ်အီၣ်တၢ်အီနၤဧၢ. ပှၤတဘျီန့ၣ် မိၤဆိဖးဒိၣ်တံဖးဃဲၤန့ၣ် ဖးပျဲၢ်ထုကဖၣ်သးကမဲာ်တၢ်လံ. တၢ်ထံကစၢ်တၢ်တီကစၢ်ဧၢ, ခူကစၢ်ကီၢ်ကစၢ်ဧၢ, တၢ်ဂ့ၤတၢ်ဝါကစၢ်, အန့ၣ် သုမ့ၢ်ပာ်ပူၤဖျဲးယၤဒုးအိၣ်မူယၤ ဒုးထွဲထီၣ်ယၤဖဲန့ၣ်ပှၤဂၤတဘ့ၣ်အပူၤန့ၣ် ယကသိၣ်လီၤသီလီၤက့ၤယဒံၣ်ယဖိယဖိယလံၤ, မ့ၢ်ဘၣ်ဃးလၢတၢ်လီၢ်တၢ်ကျဲဝဲန့ၣ် တဘၣ်ဟဲနီတဂၤနီတဘျီဘၣ်. အဃိန့ၣ် ဖျိလၢယဖျိကၠိဘၣ်ဃးလီၤ ယကသိၣ်လီၤသီလီၤက့ၤယဖိယလံၤယပှၤဒူဖိတဝီဖိ, အဃိန့ၣ်ဒီးတဟဲလၢပှၢ်တဘ့ၣ်ပူၤနီတဘျီဘၣ်. ခီဖျိလၢတသ့ၣ်ညါဘၣ်အဃိဒီးဟဲက့ၤလီၤ. တဘ့ၣ်အဖိလဲၣ် နကလံၤန့ၣ်ဟဲအူဒီးညါဝူ, အတၢ်တဲဝဲကလံၤဟဲအူထီၣ်ဖဲန့ၣ်တဘ့ၣ်အဖိန့ၣ် မိၤဆိဖးဒိၣ်တံဖးဃဲၤန့ၣ် အဝဲန့ၣ်ကၠီဒီးမဲာ်ကဒၢဒၢ ကဒၢဒၢကွၢ်လီၤတၢ်လၢသ့ၣ်ခီၣ်ထံးန့ၣ်, အထံၣ်လၢပှၤသးပှၢ်တဂၤဒီး, ထံၣ်လၢပှၤသးပှၢ်န့ၣ် တၢ်ဟဲကိးလီၤန့ၣ်, ဝဲဖုလံၤ, ဝဲဖုလံၤ, မိၤဆိဖးဒိၣ်တံဖးဃဲၤကွၢ်တၢ်ဖျါတဆဲးအါလၢၤဘၣ်နၤ, ဒီးအဝဲကနၣ်ဝဲလၢအကလုၢ်န့ၣ် အဝဲနီၣ်ဘၣ်ဝဲလၢအတၢ်မံမီၢ်နီၤ ပှၤသးပှၢ်တဂၤဖဲလဲၣ်, တဘ့ၣ်အဖိန့ၣ်, ပှၤသးပှၢ်တၢ်တဲဒီး, တၢ်တဲအီၤဖုလံၤဧၢ, ယတဲနၤလၢ မုၢ်ကၢၢ်ခီၣ်ထံးလံ, ယဘီပလီၢ်ပဒီနၤဝံၤလံ, အဝဲအံၤန့ၣ်ဟဲတဂ့ၤ, ပှၢ်ပူၤအံၤနဟဲန့ၣ်နသံ, ယတဲနၤ နဟဲန့ၣ် နတက့ၤဘၣ်လၢၤဘၣ်, ယတဲမၤနၤအခီၣ်ထံး တဘျီန့ၣ်, မိၤဆိဖးဒိၣ်တံဖးဃဲၤဒုး, နကွၢ်လီၤဝဲဒုး ပှၤဘၣ်ဒီးသ့ၣ်ညါဝဲခူကစၢ်ကီၢ်ကစၢ်လံ, ပှၤဖးပျဲၢ်န့ၣ်ထုကဖၣ်သးကမဲာ်ဒီး, ဃ့ကညးတၢ်တဲအီၤပှၤဖုဖးဒိၣ်, ဒီးတၢ်လၢတၢ်မံမီၢ်ဒီးယတစူၢ်တနာ်ဘၣ်စံးဘၣ်, အဃိန့ၣ်ဒီးတမံၤဂ့ၤတမံၤဂ့ၤ ပှၤဒုးထွဲဒီးကွၢ်ယၤတထံၣ်မး နမ့ၢ်ဒုးထွဲဒီးယၤန့ၣ်, မ့ၢ်ဘၣ်လၢလါဒိၣ်လါပှဲၤန့ၣ် ယကဟဲပျၢ်လီၤန့ၢ်နၤ, ဒ်သိးလၢတၢ်ဖိ, ကယဲၢ်မ့ၢ်တၢ်လၢနဘၣ်သးအီၤန့ၣ် ယကဟဲလုၢ်ဒီးပာ်ဒီးနၤ, ယကဟဲလုၢ်ဒီးပာ်ဒီးနၤသၢဝီ, အတံဖးဃဲၤန့ၣ် ဖျဲးဒီးဖျဲး ပှၤဖးပျဲၢ်န့ၣ် ဖျဲးန့ၢ်ကဒီးက့ၤနၤဧၢ အတဘျီန့ၣ် အဝဲဖျဲးတပှၢ်တၢ်ဒုး အပှၤကစၢ်နၤလီၤဘျးနၤ ဘၣ်မနုၤဃိလဲၣ် ပှၤကစၢ်တဂၤန့ၣ် ခီဒီးတမ့ၢ်လၢအသီထဲန့ၣ်ညါက့ၤဘၣ်, တဘျီန့ၣ်, လၢတၢ်သးကညီၤအဃိဒီး တၢ်တဲဝဲမိၤဆိဖးဒိၣ်တံဖးဃဲၤန့ၣ် ပှၤကစၢ်တၢ်တဲအီၤ, ဒီးတမံၤဂ့ၤတမံၤဂ့ၤဒီး ဖုလံၤ, နမ့ၢ်တဲလၢနကဟဲမၤဘူၣ်ဒီးဖုသၢဘျီခီဒီးလါပှဲၤန့ၣ် နမ့ၢ်ဟဲမၤဘူၣ်ဒီးဖုသၢဘျီဒုး, ဖုကပျဲက့ၤနၤ ဘၣ်ဆၣ်နာ်က့ပှၢ်ပူၤနတဘၣ်ဟဲယီၢ်လၢၤဘၣ်နီၤ, ဟဲမၤဘူၣ်မၤတီၢ်ဖဲပှၢ်ခိၣ်ဒီဘၣ်လီၤနၤဟိဧါ, အဘျီန့ၣ် ဖုသးပှၢ်န့ၣ်တၢ်တဲဝဲဒၣ်, နဝဲထုကဖၣ်သးကမဲာ်တၢ်, သီၣ်ဝဲကဒၢဒၢ, ကဒၢဒၢနၤ, အမ့ၢ်လၢတံဖးဃဲၤန့ၣ် နဝဲတဲတၢ်ဝံၤန့ၣ်, နအသးန့ၣ်လဲၤမၤကဒၢဒၢ ကဒၢဒၢသ့ၣ်ညါလီၤသးလၢကသံလီၤနၤ, မ့မ့ၢ်လၢဖုသးပှၢ်န့ၣ် ထုကဖၣ်သးကမဲာ်နၤ, ကလုၢ်န့ၣ်သီၣ်ကဒၢဒၢ ကဒၢဒၢ ကဒၢဒၢလီၤမၢ်နၤ, လီၤမၢ်တဘျီဖိန့ၣ်, တံဖးဃဲၤန့ၣ်တၢ်တဲဝဲအဝဲသးပ့ၤနီၣ်ဘၣ်သးနၤ, သးပ့ၤနီၣ်သးန့ၣ်မ့ၢ်ပှဲၤနံၣ်ပှဲၤသီပှဲၤ, ပှဲၤနၣ်ရံၣ်ပှဲၤနၣ်ဖီသ့ၣ်ညါဘၣ်, တဘျီဖိန့ၣ်တၢ်ကလုၢ်ကီသီနၤ, ဝဲဒီးဖု, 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 အမိၤဆိဖးဒိၣ်တံဖးဃဲၤန့ၣ် အဝဲနီၣ်ဒီးသးကဒၢဒၢကဒၢဒၢဒုး ကၠီဒီးမဲာ်န့ၣ်အိၣ်ဖျိး အဝဲအိၣ်လၢထံကျိဖိတဘိန့ၣ်ကၢၢ်ခိၣ်ဒီး, ဟဲက့ၤထီၣ်က့ၤလၢပှၢ်တဘ့ၣ်အချၢဃံန့ၣ်, တဘျီန့ၣ်ဖးပျဲၢ်မဲာ်တပှၢ်နီၤမၤတစဲးဖိနၤ, ထံၣ်ဝဲလၢပှၤကူပှၤကညီဖဲန့ၣ် အိၣ်မးယဲၢ်ဂၤဃုဂၤနၤ, ဒီးမိၤဆိတရၢနၤ, ဒီးဖု, မၤယါလီၤ, ပှၤကိးလီၤဒံးမိၤဆိဖးဒိၣ်တံဖးဃဲၤန့ၣ် တၢ်တဲဝဲ, လီၤဝါအိၣ်တ့ၢ်ကးသံလီၤနၤ, အိၣ်တ့ၢ်ညါမးဃဲၤတိပျဲ, ဖးပျဲၢ်လီၤမၢ်ထုးပသံပဒီးတၢ်တဲဝဲ အိၣ်ညါမးဖဲန့ၣ် 2 နွံ 3 နွံနၤဧၢ နပှၤလဲၤထံၣ်ယီၤန့ၣ်, အတဘျီန့ၣ်တံဖးဃဲၤန့ၣ်, ပှၤဟဲက့ၤပာ်အုးထီၣ်က့ၤအီၤန့ၣ်, တံဖးဃဲၤကွၢ်လီၤဝဲပှၢ်တဘ့ၣ်န့ၣ်, သ့ၣ်ညါဝဲခူကစၢ်ပှၤကစၢ်သးကညီၤ, ဘၣ်ဆၣ်သနာ်က့အဝဲတတဲတၢ်နီတမံၤဘၣ်နၤဧၢ, နတုၤလၢ ပှၤဟဲက့ၤဆှၢက့ၤအီၤတၢ်အုးလၢဒူတဝီန့ၣ်, အဖးပျဲၢ်ဘၣ်ဟဲက့ၤအီကသံၣ်ကသီအါအါ ဘၣ်ဟဲက့ၤအီၣ်က့ၤမ့ၤချီဖးန့ၣ်ဒီး တုၤလၢအဝဲအိၣ်ဆူၣ်အိၣ်ချ့ဒီးက့ၤတဘျီန့ၣ်, ပှၤဘၣ်သးသ့ၣ်ညါဝဲတၢ်ဂ့ၢ်တၢ်ကျိၤမ့ၢ်ဟးဖျိးကလဲၣ်ကလဲၣ်မး, ပှၤဟဲကၢ်န့ၣ် ဝ့ၢ်ဖးပျဲၢ်တဲထုးပသံဝဲတထံၣ်န့ၣ် အခီၣ်ထံးတုၤလၢကတၢၢ်န့ၣ်, ပှၤဒူဖိတဝီဖိပှၤပျံၤတၢ်ပြံၤမဲာ်အါ ပှၤလဲၤမၤဘူးဘူးလၢၤဘၣ်, မ့မ့ၢ်ပှၢ်တဘ့ၣ်န့ၣ်ဒုး, တဘျီန့ၣ် ဝ့ၢ်ပှၤတဲထံၣ်န့ၣ် ဟူထီၣ်သါလီၤ ပှၢ်တဘ့ၣ်န့ၣ်ဒုး ပှၤလဲၤတပူၤဘၣ်. ဒီးတၢ်တဲဝဲမိၤဆိဖးဒိၣ်တံဖးဃဲၤန့ၣ်, နဒ်သိးအတၢ်အၢၣ်လီၤအဂီၢ်အသိးန့ၣ်, အဝဲမၤလၢပှဲၤက့ၤဝဲဒၣ်, လဲၤမၤဘူးဝဲဒၣ်ပှၢ်တဘ့ၣ်န့ၣ် လၢလါဒိၣ်လါပှဲၤန့ၣ် လဲၤကလီဒီးက့ၤသၢဝီ, ဝံၤန့ၣ် မိၤဆိဖးဒိၣ်တံဖးဃဲၤန့ၣ် မ့ၢ်ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ် တယီၢ်လီၤဝဲနီတဘျီလၢၤဘၣ်နၤ ပှၢ်ဖးသူတဘ့ၣ်န့ၣ်, အဃိန့ၣ် အဝဲန့ၣ် ဟးဃုအီၣ်ဃုအီက့ၤဝဲတၢ်လၢအဂၤန့ၣ် နကဲအီၤမိၤဆိနာ်က့န့ၣ်ကဲ, မ့ၢ်ဘၣ်ဃးလၢပှၢ်တဘ့ၣ်န့ၣ် တလဲၤလၢၤဘၣ်. တဲလီၤက့ၤဝဲဒ်အဖိအဖိလံန့ၣ် မ့ၢ်ပှၤနာ်ထဲလဲၣ်ထဲလဲၣ်ဒုးသ့ၣ်ညါဘၣ်နၤ ပှၤထံၣ်ဘၣ်ဝဲတနီၤဒုး တံဖးဃဲၤဒုးဃဲၤတိပျ့ၤန့ၣ် လဲၤတဲလၢလီၤမၢ်လၢပှၢ်တဘ့ၣ်န့ၣ်ပူၤဒုး ပှၤလဲၤတဘူၣ်တက့ၤနီတဂၤက့ၤဘၣ်နၤဧၢ. တဘျီန့ၣ် မိၤဆိဖးဒိၣ်တံဖးဃဲၤန့ၣ် အဝဲန့ၣ်ပှၢ်တဘ့ၣ်န့ၣ် တလဲၤဝဲနီတဘျီဒံးဘၣ်ဒီး ဃုအီၣ်ဃုအီက့ၤဝဲတၢ်လၢအဂၤဒီး ဖံးအီၣ်မၤအီၣ်ဒီး အိၣ်ဝဲဒ်လၢညါပူၤကွံာ်အသိးဒီး ကတၢၢ်ဝဲဒၣ်န့ၣ်လီၤ. မိၤဆိဖးဒိၣ်တံဖးဃဲၤ ပှၤအီသံးဖိ ပှၤဆဲးမၢသးလၢအီသံးခါလီၤနၤဧၢ, ဘၣ်ဃးလၢပဖါန့ၣ် အဃိန့ၣ်ဒီး ဘၣ်ဃးလၢတၢ်တဲတဖျၢၣ်န့ၣ် အနီၢ်ကီၢ်န့ၣ် အခိၣ်တီဒုးအိၣ်ဒီးလၢမိၤဆိဖးဒိၣ်တံဖးဃဲၤလီၤ. တၢ်မ့ၢ်သးကဲကလဲၤမၤအါထီၣ်ဒီးပှၤအီသံးဖိတဖျၢၣ်နၤဧၢ, တၢ်ပှၤကညီလၢအီသံးဘဲဘဲယါန့ၣ် နဘၣ်တွဲဃုာ်ဒီးပှၤအီသံးဖိယဲနီၤ, နတတွဲဒီးပှၤအီသံးဖိဘၣ်ယါန့ၣ် အစ့ၣ်တပံးဘၣ်. အဃိန့ၣ် တၢ်တဲဖိတဖျၢၣ်န့ၣ် ကတၢၢ်ဝဲဒၣ်ဖဲလီၤ. အိၣ်တထီထဲန့ၣ်ညါဘၣ်, ဒီးအကူဒီးတအိၣ်ခံကူသၢကူယံာ်ဘၣ်. အဃိန့ၣ် တဲတၢ်ပိာ်တၢ်တဲအဖီခိၣ်ဒီး လီၤတိၢ်လီၤတဲာ်ကမူကမၣ်တလၢကၠီပှၢ်မ့ၢ်အိၣ်ဒီးဝံသးစူၤလီၤ. နစံးဘျုးဘၣ်ဖိလံၤကိးဂၤဒဲး လၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါ, ပှၤလၢဟ့ၣ်ဂံၢ်ဘါဝဲဒၣ် မိၤဆိဖးဒိၣ်ဖုဖးအီၣ်လၢာ်န့ၣ် ပကခီကွၢ်လၢခဲဂီၤဟါ, မ့ၢ်ခဲဂီၤဟါန့ၣ် ယဟဲက့ၤကတုၤလၢပှဲၤနၣ်ရံၣ်လၢသ့ၣ်ညါဘၣ်မုၢ်ယဲၢ်နံၤတခီန့ၣ်, အဃိန့ၣ် တကတီၢ်အံၤန့ၣ် ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤနီၤ ဖိသ့ၣ်လံၤသ့ၣ်, မ်နသုကမၤန့ၢ်အီၤကဲ ဖိဒူၣ်ဖိဒါအဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲး, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.